ကဲ ကဲ ကဲ, ဟါလၢအဂ့ၤကိးဂၤဒဲး, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တနံၤညါအံၤ တဟါညါဒုး ပဟဲတိၢ်နီၣ်လိာ်သးဒၣ်လၢအသီတဘျီဒီးလံနီၤ. ပဟဲတိၢ်နီၣ်လိာ်သးလၢအသီတဘျီအံၤ ဒီးပကဟဲတဲပၠးဂုာ် တမူတကိးမုၢ်ဂၤဖးတံၢ် ဖံဖုဖုကိးဒံနီၢ်ဂၤဒဲးနၤနီၤ, ဒီးလၢနတဲတၢ်တဲဖိဒီးလၢအသီတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်အံၤန့ၣ် ဒီးယယုၢ်ဒၣ်မံၤလၢနီၤတဲနီၤ, ဖိၣ်ဃဲမုၣ်နီၢ်လူဖီနီၤ, ဖိၣ်ဃဲမုၣ်နီၢ်လူဖီ လၢနတဲကစီၤပၤန့ၣ် အီၣ်ဟုၣ်န့ၢ်အီၤနီၤ, ဖိၣ်ဃဲမုၣ်နီၢ်လူဖီ ဒီးကစီၤပၤလၢအီၣ်ဟုၣ်န့ၢ်အီၤ, ဒီးမ့ၢ်တၢ်ပိၢ်တၢ်တဲဖိတဖျၢၣ်ဒီးနီၤ, အဂ့ၢ်အကျိၤန့ၣ် ကမၤသးကလဲၣ်ကလီၢ်န့ၣ်ဒုးဒီး ပတသ့ၣ်ညါယံၣ်ဘၣ်နီၤ, တမံၤဂ့ၤတမံၤဂ့ၤ ဒီးပဆိကမိၣ်န့ၣ်ဒုးနီၤ, ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ, ဒီးပကလဲၤညီလၢဘၣ်ဃးလၢတဲနီၤ, ဖိၣ်ဃဲမုၣ်နီၢ်လူဖီ ဒီးကစီၤပၤလၢအီၣ်ဟုၣ်န့ၢ်အီၤဒုး အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢညါန့ၣ်တဘျီနၤနီၤ, ဒူသဝီဒုးအိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဒုး ပှၤဟံၣ်ခိၣ်ပှၤဃီခိၣ်န့ၣ် ဒီးကအိၣ်ဝဲဒၣ်ဖဲနတဲနီၤ, 20 ဘျဲၣ်ဘျဲၣ် 30 န့ၣ်လီၤနီၤ. ဒ်သိးလၢနတဲသဝီတဖျၢၣ်န့ၣ်အပူၤဒီးနီၤ, အိၣ်ဒီးဝဲဒၣ်ဒီးပှၤဒီမိၢ်ဝၤခံဂၤယ့ၣ်, တၢ်လၢပှၤဒီမိၢ်ဝၤခံဂၤန့ၣ်ဒုး အဝဲသ့ၣ်န့ၣ်ဒီး လုၢ်အီၣ်နီၢ်ခိသးသမူန့ၣ် ဒီးမၤအီၣ်ခုမၤအီၣ်သံလီၤနီၤ. တၢ်လၢပှၤဒီမိၢ်ဝၤခံဂၤန့ၣ်ဒုး ဘၣ်ဃးလၢနီၤ, ပှၤဒူဖိပှၤသဝီဖိအိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ် အတၢ်ကွၢ်န့ၣ်ဒီး တဘၣ်မဲာ်တဘၣ်နါဒိၣ်ဒိၣ်ဘၣ်နီၤ. ဒ်သိးလၢပှၤဒီမိၢ်ဝၤခံဂၤန့ၣ်ဒီး အဝဲမ့ၢ်မၤအီၣ်ခုမ့ၢ်မၤအီၣ်သံန့ၣ် ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ, တၢ်မ့ၢ်ထံၣ်ဒၣ်န့ၣ် ဒီးတၢ်တဲအီၤလၢနီၤ နဟဲမၤတၢ်အံၤ ဘၣ်လၢယတၢ်လီၢ်ဘၣ်လၢယတၢ်ကျဲနီၤ. တထံၣ်ညါန့ၣ်ဒုး ဒီမိၢ်ဝၤခံဂၤန့ၣ်ဒီး ဝဲမၤတသ့ဝဲမၤတဘၣ်ဘၣ် ဒီးဝဲကွၢ်လီၤဝဲဒၣ်သးမဲာ်န့ၣ် တမ့ၢ်ဘၣ်အံၤနၤ တဲဝဲဒၣ်ပှၤမုၣ်ပှၢ်ဧၢ, ဒီးပမၤအီၣ်တၢ်တလိၣ်လိၣ်ဒီးဘၣ်ဒီးပှၤတၢ်လီၢ်ပှၤတၢ်ကျဲ, ပမၤအီၣ်တကျးကျးဒီးဘၣ်ဒီးပှၤတၢ်လီၢ်ပှၤတၢ်ကျဲ, ဒီးတၢ်ဒုးဘၣ်မၤဒီးကလဲၣ်နီၤ. မၤအီၣ်ဒီးဝဲဒၣ်လၢအဂၤတနံၣ်ဒီး လဲၤမၤတၢ်ဒီးလၢ လဲၤဖဲးထီၣ်ဒီးလၢအသီတဘ့ၣ်, လဲၤဖဲးထီၣ်ဒီးလၢအသီတဘ့ၣ်ဒီး ဘၣ်ဖဲသူၣ်လီၤဘုသူၣ်လီၤဟုဝံၤဒီး ပှၤတဲဒီးလၢပှၤတၢ်လီၢ်ပှၤတၢ်ကျဲဒၣ်နီၤ. တထံၣ်ညါန့ၣ် တၢ်မၤတခီဒီး ပမ့ၢ်အိၣ်ဖဲဒူပူၤသဝီပူၤတဖျၢၣ်ဒီး ယံာ်ထီၣ်ယံာ်ထီၣ်ဒုးတပ့ၢ်လၢၤဘၣ်. အဒုးတဲဝဲပှၤမုၣ်ပှၢ်ဧၢ, တမံၤဂ့ၤတမံၤဂ့ၤ ဒီးပမ့ၢ်ဟးအိၣ်က့ၤလၢ ဘၣ်ဃးလၢသဝီချၢဒီးနီၤ ကကိညါဒၣ်ဟီနီၤ. တဲဝဲဖုပှၢ်နီၤ သးဝဲဒၣ်သ့ၣ်န့ၣ်နီၤ သးတသ့ၣ်ညါဘၣ် ဒီးသးကွၢ်လၢနၤလီၤနီၤ. အဝၤန့ၣ် တၢ်တဲအီၤခဲမုၢ်ဆ့ၣ်န့ၣ်နီၤ, တမံၤဂ့ၤတမံၤဂ့ၤ ဒီးပကဘိၣ်အီၤလၢ ဘၣ်ဃးလၢပတၢ်ဘိၣ်ပတၢ်စၢၤန့ၣ်ဒီး ခဲမုၢ်ဆ့ၣ်န့ၣ် ဒီးပကဟးထီၣ်ကွံာ်လၢ ဘၣ်ဃးလၢသဝီတဖျၢၣ်အံၤအချၢလီၤနီၤ. ပှၤတထံၣ်ညါန့ၣ်ဒုးနီၤ လၢနတဲမုၢ်ဆ့ၣ်ထီၣ်ဒီတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီတဂီၤန့ၣ် ဒီးနတဲဒီမိၢ်ဝၤခံဂၤန့ၣ်ဒီး အီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်နီၤ ဝဲဘိၣ်ထီၣ်လၢဘၣ်ဃးလၢနီၤ အတၢ်ဘိၣ်အတၢ်စၢၤန့ၣ် ဒီးကပၢၤဒီးဒိတဘံလီခီနီၤ ဝံထီၣ်ဝဲဒၣ်ဖဲန့ၣ်ဒုးခဲလၢာ်ကၠီပျီနီၤ. တုၤလၢဝဲဝံထီၣ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ် ဝဲတဲလိာ်သးဒီမိၢ်ဝၤခံဂၤန့ၣ်, ကဲ အဒုးတဲဝဲ ပလဲၤတခီနီၤ ပှၤမုၣ်ပှၢ်ဧၢနီၤ. တထံၣ်ညါန့ၣ်ဒုး လၢနတဲဒီမိၢ်ဝၤခံဂၤန့ၣ်ဒီး ဝဲဟးထီၣ်ကွံာ်ဒၣ်လၢ ဘၣ်ဃးလၢနတဲသဝီတဖျၢၣ်အချၢန့ၣ်နီၤ. အဝဲလဲၤလံနီၤ ဒီမိၢ်ဝၤခံဂၤန့ၣ် ဝဲလဲၤလဲၤလဲၤနၤပှၤနၤ နုာ်လီၤလၢ ဘၣ်ဃးလၢပှၤဖးဒိၣ်ပူၤလံနီၤ. အဒုးတဲဝဲပှၤမုၣ်ပှၢ်ဧၢ, တမံၤဂ့ၤတမံၤဂ့ၤ ဒီးပကဘၣ်ဟးလူၤဃုကွၢ်လၢ ဘၣ်ဃးလၢတၢ်လီၢ်လၢတၢ်ကျဲနီၤ. ပကဘၣ်ဟးလူၤဃုကွၢ်တၢ်လီၢ်တၢ်ကျဲန့ၣ် ဒီးလၢအိၣ်ဘူးဒီးထံကျိဒီးထံကွၢ်နီၤ, လၢဒ့ၣ်အီထံညီဒ့ၣ်အီနိညီနီၤ, ဒီးတၢ်လီၢ်တၢ်ကျဲခုဖိသံၣ်ဖိန့ၣ်ဒုး မ့ၢ်အိၣ်ဘူးဒီးတီၤဒီးဒဲန့ၣ် ဒီးပဖံးတၢ်ပမၤတၢ်ဒီးပလဲၤဘၣ်ပက့ၤဘၣ်ဒီးဘူးဝဲတကဲးဖိ, ဒီးတၢ်သ့ၣ်တဖၣ်န့ၣ်ဒုးကွၢ်လၢနၤလီၤ ပှၤဖုပှၢ်ဧၢနီၤ. တထံၣ်ညါန့ၣ်နီၤ ဝဲဟးဃုလၢဘၣ်ဃးလၢတၢ်လီၢ်တၢ်ကျဲလံ. အဝဲဟးဃုဒီးဟးဃုနီၤ, ဟးဃုဒီးဟးဃု, ဟးဃုဝဲဒၣ်ဖဲန့ၣ်န့ၣ်ဒုး ကိးညီလၢ နတဲတမုၢ်ထူၣ်ယံၤနၤနီၤ. အိၣ်ညီလၢတမုၢ်ထူၣ်န့ၣ် ဒ်သိးလၢနတဲနီၤ, အဝၤတၢ်ဒုးနီၤ ဝဲထံၣ်တၢ်ဃုာ်တဘ့ၣ်န့ၣ်ဒုးနီၤ ပှၤနီၤ ဝဲကွၢ်ဒုးဘူးဒီးထံကျိနီၤ မ့ၢ်တ့ဒဲဖဲအံၤနီၤ ဖဲအီၣ်ခုးဖဲဒုးနီၤ ဟိဘၣ်နၤနီၤ, တဘျီညါန့ၣ်နီၤ ဝဲဟးစးကွၢ်ဝဲဒၣ်ဖဲန့ၣ်ဒုးဝးဝးနီၤ, တုၤလၢဝဲစးကွၢ်ဝဲဒၣ်ဝံၤတဘျီညါန့ၣ်ဒုး ဝဲဟးက့ၤတဲဝဲဒၣ်အမါန့ၣ်, ဝဲဟးက့ၤတဲဝဲဒၣ်အမါန့ၣ် ပှၤမုၣ်ပှၢ်ဧၢ ဒီးခါကန့ၣ်ဒီး သးထံၣ်လၢဘၣ်ဃးလၢနီၤ တၢ်လီၢ်တၢ်ကျဲဒုးတလိၣ်လံ, ဒီးဘူးဒီးထံကျိ ဘူးဒီးထံကွၢ်ယဲ တဲဝဲနီၤ, ဘူးဒီးခုးဘူးဒီးသံယဲနီၤ မ့ၢ်တ့ဒဲဖဲန့ၣ်ဒုးနီၤ ဝဲဒုးပတၢ်ဖံးလီၢ်ပတၢ်မၤလီၢ်ဒုးအိၣ်ဘူးဘူးလီၤ, ဒီးသ့ၣ်ညါဝဲလဲၣ်နၤဖုပှၢ်ဧၢ ဒီးမ့ၢ်တ့န့ၣ်တ့ယၤနီၤ, ဒီးတမံၤဂ့ၤတမံၤဂ့ၤ ဒီးပကဆီလီၤဆိလၢဘၣ်ဃးလၢပတၢ်လီၢ်ပတၢ်ကျဲဖဲနီၤ, လၢခဲမုၢ်ဆ့ၣ်မးဒီးပကစးထီၣ်တ့ဒဲးနီၤ, ပှၤတဘျီညါန့ၣ် ဒီးဒီမိၢ်ဝၤခံဂၤန့ၣ်ဒုး ဝဲဆီလီၤအိၣ်ဒၣ်လၢဘၣ်ဃးလၢနီၤ တၢ်လီၢ်တၢ်ကျဲဖဲန့ၣ်, ဝဲဆီလီၤအိၣ်ဝဲဒၣ်တၢ်လီၢ်တၢ်ကျဲဖဲန့ၣ်န့ၣ်တဘျီညါန့ၣ် ဒီးဝဲဖီအီၣ်မ့ၤဖီအီၣ်ထံနီၤ ပှၤ တ့အီၣ်တ့အီဝဲဒၣ်ဖဲန့ၣ်န့ၣ်ဝံၤလံနီၤ, တုၤလၢဝဲတ့အီၣ်တ့အီဝံၤဖဲန့ၣ်န့ၣ်တဘျီညါန့ၣ်ဒုးနီၤ ဒီမိၢ်ဝၤခံဂၤန့ၣ် ဒီးဝဲအီၣ်ဒၣ်လၢ ဘၣ်ဃးလၢမ့ၤဖိလၢထံဖိန့ၣ်, တုၤလၢအီၣ်မ့ၤအီထံဝံၤတဘျီညါန့ၣ် ဒီးဒီမိၢ်ဝၤခံဂၤန့ၣ် တဲတကံၢ်တဲတကိးဒီးကၠိဖိဒီးမုၢ်ဟါနီၤ, တုၤလၢမုၢ်ဟါဝဲဒီးဝဲမံ, ဝဲမံမံဒီးလၢ နတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤနီၤ ဒီမိၢ်ဝၤခံဂၤန့ၣ် ဂဲၤဆၢထၢၣ်ဖီအီၣ်တ့အီနီၤ ဖီမ့ၤအီထံဖဲန့ၣ်န့ၣ်ဝံၤတဘျီညါဒုး ဟးလူၤဃုကျီသ့ၣ်, ဟးလူၤဃုကျီဝၣ်ယါနီၤ, တထံၣ်ညါန့ၣ် ကျီဖိဒၣ်လၢသ့ၣ်ဖိလၢဝၣ်ဖိနီၤ, ဟးဃုန့ၢ်ဝဲဒၣ်ဒီးဟံၣ်ခိၣ်န့ၣ် ဒီးမၤဒၣ်လၢလိၣ်လၢ်န့ၣ် တုၤလၢမၤပာ်ဒၣ်သ့ၣ်ဖိဝၣ်ဖိဝံၤဖဲန့ၣ်န့ၣ်တဘျီညါန့ၣ်ဒုး အဝၤန့ၣ် ဒီးဝဲစးထီၣ်တ့ဒၣ်လံနီၤ, ဝဲတ့ဝဲဒၣ်ဖဲန့ၣ်ဒုး ကအိၣ်ဝဲဒၣ်ဖဲခံသီဖိဧါသၢသီဖိန့ၣ် ဒီးဝဲတ့ဝဲဒၣ်ဒုးဝံၤနီၤ, တုၤလၢဝဲတ့ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဝဲတဲလိာ်သးဒီမိၢ်ဝၤခံဂၤန့ၣ်, အအံၤ တဲဝဲပှၤဘျုးပှၤဧၢ တမံၤဂ့ၤတမံၤဂ့ၤဂ့ၤဒုးနီၤ, ပကဘၣ်လဲၤဖဲးခုး ပကဘၣ်လဲၤဖဲးသံလီၤနီၤ, ဒီးမ့ၢ်ဘၣ်လဲၤလဲၤယၤနီၤ ဖုပှၢ်ဧၢနီၤ, တထံၣ်ညါန့ၣ်နီၤ ဒီမိၢ်ဝၤခံဂၤန့ၣ်ဒီး အဝဲပျးထီၣ်လီၤသးခံန့ၣ်နီၤ, အဝဲပျးထီၣ်လီၤသးခံတဘျီညါန့ၣ်ဒီး အဝဲလဲၤနီၤ, အဝဲလဲၤဝဲဒၣ်ဖဲန့ၣ်န့ၣ် တဖျဲၣ်ဖိန့ၣ် အဝဲလဲၤတုၤလၢဘၣ်ဃးလၢနီၤ ဝဲကဖဲးထီၣ်ခုး ဝဲကဖဲးထီၣ်သံတဘ့ၣ်န့ၣ်နီၤ, တုၤလၢဝဲလဲၤတုၤတဘျီညါန့ၣ် ဒီးဒီမိၢ်ဝၤခံဂၤန့ၣ်ဒုး အဝဲစးထီၣ်ဖဲးခုး အဝဲစးထီၣ်ဖဲးသံလံနီၤ, ဝဲဖဲးဖဲးဒီးတုၤလီၤလၢနီၤ တဲ မုၢ်ဘၣ်လီၤလါဘၣ်လီၤန့ၣ် ဒီးဝဲတဲလိာ်သးကဲ အဒုးပှၤမုၣ်ပှၢ်ဧၢ တမံၤဂ့ၤတမံၤဂ့ၤနီၤ ပက့ၤတခီနီၤ, ဒီမိၢ်ဝၤခံဂၤန့ၣ်ဒီး ဝဲပျးထီၣ်လီၤသးခံန့ၣ်ဒုး ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤဒၣ်တစ့ၢ်ဖိန့ၣ်ဒီး ဝဲဟးက့ၤတုၤလၢအဒဲနီၤ, တုၤလၢဟးက့ၤတုၤလၢအဒဲဖဲန့ၣ်န့ၣ်တဘျီညါန့ၣ်ဒီး အမါတဂၤန့ၣ် ဖီအီၣ်မ့ၤဖီအီၣ်ထံနၤနီၤ, မ့မ့ၢ်လၢအဝၤတဂၤန့ၣ် ဒ့ၣ်ထီၣ်ထံဒ့ၣ်ထီၣ်နိနီၤ ပှၤဒ့ၣ်ထီၣ်ထံဖိနိဖိဒိၣ်ကနၣ်နီၤ, တထံၣ်ညါန့ၣ်ဒုး ဖီအီၣ်တ့အီၣ်ဝံၤဖဲန့ၣ်န့ၣ်တဘျီညါဝဲန့ၣ် ဒီးဒီမိၢ်ဝၤခံဂၤန့ၣ်ဒီး အဝဲအီၣ်တကိးလၢဘၣ်ဃးလၢနတဲနီၤ လၢမ့ၤဖိလၢထံဖိန့ၣ် အဝဲအီၣ်တကိးမ့ၤဖိထံဖိနီၤ ဖဲန့ၣ်န့ၣ်ဝံၤတဘျီညါန့ၣ် ဒီးဒီမိၢ်ဝၤခံဂၤန့ၣ်ဒီး အဝဲမံနီၤ, ဝဲမံမံဒီးလၢ နတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဒီမိၢ်ဝၤခံဂၤန့ၣ် ဂဲၤဆၢထၢၣ်ဖီအီၣ်တ့အီၣ်ဒီး အဝဲလဲၤလၢနတဲလၢအခုးလၢအသံန့ၣ် လဲၤဖဲးဒၣ်ဖဲန့ၣ်, လဲၤဖဲးဝဲဒၣ်ဖဲန့ၣ်န့ၣ်ဒီး ကထီၣ်ဘးညါလၢနတဲနီၤ ဒီဒီနွံယဲနီၤ, ထီၣ်ဘးလၢဒီဒီနွံတဘျီညါန့ၣ် ဒီးဝဲဖဲးခုးဝဲဖဲးသံတဝံၤလံနီၤ, ဖဲးခုးဖဲးသံဝံၤဖဲန့ၣ်န့ၣ်တဘျီညါန့ၣ် အိၣ်တ့ၢ်လၢကဘၣ်လိၤကီနီၤ, ကဘၣ်လိၤကီန့ၣ် ဒီးကတ့တၢ်ပှဲၤနံၤပှဲၤသီလဲၣ်န့ၣ် ဒုးတသ့ၣ်ညါဝဲဒၣ်ဘၣ်နီၤ, ဒီမိၢ်ဝၤခံဂၤဒုးတၢ်ဖံးတၢ်မၤဒုးတအိၣ်လၢၤဘၣ်, ဒီးဝဲတဲလိာ်သးတၢ်တနံၤန့ၣ်ကဲ အဒုးတဲဝဲပှၤမုၣ်ပှၢ်ဧၢ ပအိၣ်ကန့ၣ်နီၤ ပတၢ်ဖံးပတၢ်မၤဒုးတအိၣ်နီတမံၤဘၣ်နၤတဲဝဲ, တၢ်ဖံးတၢ်မၤဒုးတအိၣ်ဘၣ် ဒီးဆိကမိၣ်လၢပကျဲဃုအီၣ်ညီဒ့ၣ်ဖိညၣ်ဖိဆွဲဖိတဒီဖိနီ တဘ့ၣ်ဖိခံဘ့ၣ်ဖိဧါဒုး, ဒီးမ့ၢ်ဘၣ်လဲၤဒီးလဲၤယါနီၤ, ပှၤတထံၣ်ညါန့ၣ်ဒုး ဝဲပျးထီၣ်လိာ်သးခံနတဲနီၤ, ဒီမိၢ်ဝၤခံဂၤန့ၣ် ဒီးအဝဲလဲၤလီၤလၢနတဲထံဖိကျိတဘိန့ၣ်အပူၤန့ၣ်, ဝဲလဲၤလီၤဝဲဒၣ်လၢထံဖိကျိတဘိန့ၣ်အပူၤတဘျီညါန့ၣ် ဒီးအဝဲဟးဃုဖီလၢဘၣ်ဃးလၢနီၤ, ဒ့ၣ်ဖိညၣ်ဖိဆွဲၣ်ဖိတဒီဖိကန့ၣ်နီၤ ပှၤနီၤ တထံၣ်ညါန့ၣ်ဒုးနီၤ အဝဲလူၤဃုအီၣ်ဝဲဒၣ်ဖဲန့ၣ် တၢ်န့ၢ်အီၣ်ညီနတဲနီၤ တကပၢၤဖိယၤနီၤ, တုၤလၢတၢ်န့ၢ်တကပၢၤဖိတဘျီညါန့ၣ် ဒီးအဝဲတဲသးဒီမိၢ်အခံန့ၣ်ကဲ အဒုးမၤတဘၣ်ဘၣ် တဲဝဲပှၤမုၣ်ပှၢ်ဧၢ တမံၤဂ့ၤတမံၤနီၤ, ခါကန့ၣ်ဒီးမုၢ်ဘၣ်လီၤလါဘၣ်လီၤလံ ဒီးပကဘၣ်က့ၤလီၤလီၤ. အဒုးမ့ၢ်ဘၣ်က့ၤတက့ၢ်ယၤနီၤ, ဝဲပၠးထီၣ်လီၤသးခံနီၤ နတဲနီၤ ဒီမိၢ်ဝၤခံဂၤန့ၣ်ဒုး ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအဒၢးနီၤ, တုၤလၢဝဲဟးက့ၤတုၤလၢအဒၢးဖဲန့ၣ်န့ၣ်တဘျီညါန့ၣ်ဒုးနီၤ, ဝဲဖီအီၣ်ဝဲတ့ၤအီၣ်နီၤ ပှၤတထံၣ်ညါန့ၣ်တုၤလၢတ့ၤအီၣ်တ့ၤအီၣ်ဝံၤတဘျီညါန့ၣ်ဒီး အီၣ်တကိးဒၣ်ဒီမိၢ်ဝၤခံဂၤန့ၣ် အီၣ်ဒၣ်ဒုးဝံၣ်ဒိၣ်မး ဒီးဆွဲၣ်ဖိတဒီဖိညၣ်လံ ပှၤတၢ်သ့ၣ်တဖၣ်န့ၣ် တဲဝဲ ပှၤဖုပှၢ်ဧၢ, ဒီးယမၢအီၣ်ဘၣ်တဘျီဒီး တၢ်ဒုးဒီး မ့ၢ်တချုးမ့ၢ်တဒၣ်ဘၣ်ခဲကီးဒုးဒီး ပလဲၤဃုအီၣ်ဒုးတချုးလၢၤဘၣ်. တလိၣ်ကိၢ်ဘၣ် တဲဝဲပှၤမုၣ်ပှၢ်ဧၢ, မ့ၢ်ချုးမ့ၢ်ဒၣ်ဒုး ပဃုအီၣ်ဒုးဘၣ်လီၤနီၤ. ကဲ အဒုးနီၤ ပအိၣ်ဘှံးတၢ်န့ၣ်ဒုး ကထီၣ်ဘးညါလၢနတဲနီၤ, ဒီဒီနုာ်လံ ဒီးခဲမုၢ်ဆ့ၣ်ဒုးနီၤ ယကလဲၤကွၢ်ညါလၢ ဘၣ်ဃးလၢနတဲနီၤ, ယခုးယသံနီတဘျီဖိ, ဒီးနမ့ၢ်လဲၤဒီးလဲၤယၤနီၤ တဲဝဲပှၤဖုပှၢ်ဧၢနီၤ, န့ၣ်ဒၣ်န့ၣ် ပှၤမုၣ်ပှၢ် တလိၣ်လဲၤလၢၤဘၣ်တဲဝဲ, တၢ်ဖံးတၢ်မၤဒုးတအိၣ်အါလၢၤဘၣ်, ဒီးန့ၣ်ဒၣ်နအိၣ်လၢဒဲ အိၣ်လၢတီၤအိၣ်လၢဒဲန့ၣ်ဒုးကဲလီၤနီၤ, တထံၣ်ညါန့ၣ်ဒုး လၢနတဲမုၢ်ဆ့ၣ်ထီၣ်ဒီတဂီၤန့ၣ်နီၤ, တုၤလၢမုၢ်ဆ့ၣ်ထီၣ်ဒီတဂီၤန့ၣ် ဒီးမ့မ့ၢ်လၢအဝၤန့ၣ်ဒီး အဝဲလဲၤလၢဘၣ်ဃးလၢနတဲလၢအခုးလၢအသံန့ၣ် အဝဲလဲၤလဲၤန့ၣ်ဒီး အဝဲလဲၤတုၤလၢဘၣ်ဃးလၢနတဲလၢအခုးလၢအသံန့ၣ်နီၤ, တုၤလၢဝဲလဲၤတုၤဖဲန့ၣ်န့ၣ်တဘျီညါန့ၣ်နီၤ ပှၤဝဲသးကွၢ်လၢဘၣ်ဃးလၢအဃုတဘ့ၣ်ဒုးနီၤ, ဒ်သိးလၢဝဲဖဲးလီၤဝဲဒၣ်န့ၣ်ဒုး ဃ့ထီၣ်ကယီကယီဖိလံ, တုၤလၢတၢ်ဃ့ထီၣ်တဘျီညါန့ၣ် ပှၤတၢ်ဒုးတမံၤဂ့ၤတမံၤဂ့ၤန့ၣ်နီၤ, လၢခဲမုၢ်ဆ့ၣ်ကီးဒုးနီၤ သးကဘၣ်ဟဲဒွဲၣ်ကွံာ်လီၤနီၤ, ဝဲဟးသးကွၢ်ဝဲဒၣ်ဖဲန့ၣ်န့ၣ် ဝးတလၢာ်ဝဲန့ၣ် ဒီးဝဲဟးက့ၤဒၣ်န့ၣ် ဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဒဲန့ၣ်နီၤ, တုၤလၢဝဲဟးက့ၤတုၤလၢဒဲတဘျီညါန့ၣ်ဒီးမၤစၢၤ, ဒီးဖဲလဲၣ်နၤပှၤဖုပှၢ် နလဲၤကွၢ်ဘၣ်ဃးလၢနဃုတဘ့ၣ်န့ၣ်ဒုး မၤသးပိၢ်စၢ်ယၤလဲၣ်နၤ, တဲဝဲသးဃုတဘ့ၣ်န့ၣ်ဒုး ခဲမုၢ်ဆ့ၣ်ဒီးသးကဘၣ်လဲၤဒွဲၣ်လီၤနီၤ, လဲၤဒွဲၣ်မုၢ်ဝဲန့ၣ် ဒီးအိၣ်က့ၤလၢဘၣ်ဂိၢ်က့ၤဒီးမ့ၢ်အိၣ်တ့ၢ်ဂ့ၤန့ၣ် ဒီးဂိၢ်မ့ၢ်ဝဲန့ၣ် ခးမ့ၢ်ဘၣ်လၢသူၣ်ဘုဒီး ပကထိၣ်လီၤ ပကထိၣ်လီၤလၢဘၣ်ဃးလၢဘုဖိလၢဟုဖိလီၤ. မ့ၢ်ဘၣ်ဃးတုၤလၢထိၣ်လီၤဘုဖိဟုဖိဒီး တၢ်သ့ၣ်တဖၣ်န့ၣ် တဘၣ်လိၣ်ကိၢ်ဘၣ် တဲဝဲဖုပှၢ်ဧၢ, တၢ်မၤစၢၤနၤဒုးသ့လီၤနီၤ. တဘျီညါန့ၣ်လၢ မုၢ်ဆ့ၣ်ထီၣ်ဒီတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီတဂီၤန့ၣ် ဒီးဝဲလဲၤဒၣ်လၢအဃုန့ၣ်နီၤ, ဝဲအိၣ်ခိးဒၣ်တုၤလၢနတဲမုၢ်ဃ့ၢ်လီၤဒီးနီၤ, ကဘၣ်အိၣ်ခိးဒၣ်တုၤလၢမုၢ်ဃ့ၢ်လီၤမၤသးလၢ တၢ်ကိၢ်ဆါထီၣ်တစဲးဖိဒီး တမ့ၢ်ဒွဲၣ်ဒီးနီၤ ဝဲကဂ့ၤဝဲတစဲးဖိ, ထံၣ်ညါန့ၣ် ဒီးဝဲအိၣ်ခိးလံ ဝဲအိၣ်ခိးအိၣ်ခိးန့ၣ်နီၤ, ဝဲအိၣ်ခိးတုၤလီၤလၢမုၢ်ဃ့ၢ်လီၤထီၣ်န့ၣ်နီၤ, တုၤလီၤလၢမုၢ်ဃ့ၢ်လီၤထီၣ်တဘျီညါန့ၣ်ဝဲန့ၣ်နီၤ, ဒ်သိးလၢ နတဲနီၤ ဘၣ်ဃးလၢနတဲအဝၤတၢ်န့ၣ် အဝဲဒွဲၣ်ဒၣ်လၢဘၣ်ဃးလၢနတဲနီၤ အခုးအသံၣ်တဘ့ၣ်လံနီၤ, ဝဲဒွဲၣ်ဝဲဒၣ်ဖဲန့ၣ်နီၤ, ဒွဲၣ်တဒွဲၣ်နီၤ, ဒွဲၣ်ဒွဲၣ်ပှၤတၢ်ထံၣ်ညါန့ၣ်တုၤလၢအတၢ်ကဲထီၣ်ဝဲဒၣ်နီၤ, အခုးတဘ့ၣ်န့ၣ်ဒုး တဘၣ်လိၣ်တဲလၢၤဘၣ်နီၤ, မ့ၢ်တၢ်ကဲတပၤဒုး တၢ်ကဲဒုးဂ့ၤမးနီၤ, ထံၣ်ညါန့ၣ် ဝဲဒွဲၣ်ဒၣ်ဝဲန့ၣ် ဝဲအိၣ်ခိးဒၣ်ဖဲန့ၣ်, ဝဲအိၣ်ခိးအိၣ်ခိးအိၣ်ခိးတုၤလီၤလၢမုၢ်ဘၣ်လီၤကယီကယီဖိန့ၣ်နီၤ, တုၤလီၤလၢမုၢ်ဘၣ်လီၤကယီကယီဖိန့ၣ်နီၤ, တထံၣ်ညါဒုးတၢ်ကဲဒုးလၢနၤနီၤ, တုၤလၢတၢ်ကဲလၢတဘျီညါန့ၣ်ဒုး ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအဒဲန့ၣ်နီၤ, ဟးက့ၤတုၤလၢအဒဲဒုးမၤသးတၢ်ခံးလီၤထီၣ်ယဲၢ်ယုာ်ယဲၢ်ယုာ်နီၤ, တမ့ၢ်ဘၣ်အံၤ ဒီးဖုပှၢ်ဧၢ နလဲၤပသံးမၤတၢ်တနံၤညါဒ်ဒီး နဟးက့ၤဒီးမုၢ်ဘၣ်မးကယီကယီဖိ, ဒီးမုၢ်ဟါမး တဲဝဲပှၤမုၣ်ပှၢ်ဧၢ မၤတဘၣ်ဘၣ် ဒီးဒွဲၣ်ဒၣ်ဒီးခုးတဘ့ၣ်ဒီး ဘၣ်အိၣ်ခိးပယၤ တဲဝဲမ့ၢ်တအိၣ်ခိးဘၣ်ဒုးနီၤ, ခဲကီးန့ၣ် ဒီးတဲဝဲမ့ၢ်ကဲလၢကဲတလၢာ်ဒီးနီၤ ပတသ့ၣ်ညါဘၣ်နီၤ, မ့မ့ၢ်ကန့ၣ်တဲဝဲတဘၣ်တၢ်နီတမံၤဘၣ်နီၤ, ထံၣ်ညါန့ၣ် ဒ်သိးလၢအဝၤန့ၣ်ဒီးအီၣ်လုၢ်ထံအီၣ်လုၢ်နိဝံၤတဘျီညါန့ၣ် ဒီးဒီမိၢ်ဝၤခံဂၤန့ၣ် ဝဲအီၣ်မ့ၤဝဲအီထံဒၣ်န့ၣ် ဒီးဝဲအိၣ်ဖဲပှၢ်တဘ့ၣ်န့ၣ်အပူၤန့ၣ်နီၤ, ဝဲအိၣ်ဝဲဒၣ်ဖဲပှၢ်တဘ့ၣ်န့ၣ်အပူၤန့ၣ် တတိၤလိာ်သးဒီးပှၤကူပှၤကညီဒုးနီတဂၤဘၣ်နီၤ, တထံၣ်လိာ်သးဒီးပှၤတီဒီးပှၤဒဲးဒီးပှၤခုးဒီးပှၤတၢ်လီၢ်ပှၤတၢ်ကျဲဒုးတအိၣ်ဘၣ်နီၤ, ဖဲန့ၣ်န့ၣ်ဒုး ဝဲအိၣ်ဒၣ်လၢနတဲနီၤ ဒီမိၢ်ဝၤခံဂၤန့ၣ် ကွဲအိၣ်ဒၣ်ဖဲန့ၣ်န့ၣ်နီၤ တုၤလီၤလၢ တဲကဘၣ်သူၣ်ဘုကဘၣ်သူၣ်ဟုလံ, တုၤလီၤလၢကဘၣ်ထိၣ်လီၤခုၣ်ကဘၣ်ထိၣ်လီၤဘုအီၤန့ၣ်နီၤ ပှၤတထံၣ်ညါဒုးဒီဘိဝါခံဂၤန့ၣ်ဒီး အဝဲလဲၤထိၣ်လီၤဝဲဒၣ်လၢ ဘၣ်ဃးလၢတဲနီၤလၢဘုဖိလၢဟုဖိန့ၣ်ဒီး ထိၣ်ဝဲဒၣ်ဖဲန့ၣ်န့ၣ် ဒီမိၢ်ဝါခံဂၤဒီး တနံၤဘၣ်တနံၤနီၤ တနံၤဘၣ်တနံၤ, ပမ့ၢ်တဲလၢအဖုၣ်တကပၤန့ၣ်ဒုး ထိၣ်ဝဲဒၣ်ဖဲန့ၣ်န့ၣ်ဒုး တၢ်ကလီၤလီၤညီလၢနီၤ တဲနီၤ သၢပိချံယဲနီၤ သၢပိချံဒုး တံာ်တာ်ညီတဘျုးမံၤယဲနီၤ, ထိၣ်ဒၣ်ဒီမိၢ်ဝါခံဂၤန့ၣ်, ဖဲန့ၣ်ဆၢကတီၢ်ဒုးနီၤ ပမ့ၢ်တဲလၢအချ့န့ၣ်ဒုး ဝဲထိၣ်ဝဲဒၣ်ဒုးဝံၤလံ. တုၤလၢဝဲထိၣ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ ဒ်သိးလၢ တဲနီၤ ဒီမိၢ်ဝါခံဂၤန့ၣ်ဒုး တၢ်ဖံးအတၢ်မၤဒုးတအိၣ်လၢၤဘၣ်နၤနီၤ, တၢ်ဖံးတၢ်မၤတအိၣ်လၢၤဘၣ်န့ၣ်နီၤ ဝဲအိၣ်ဒၣ်ဖဲန့ၣ် မ့မ့ၢ်လၢအမါန့ၣ်ဒီး ဝဲအိၣ်ဝဲဒၣ်ဖဲန့ၣ်န့ၣ်ဒုး တယာ်တမီၢ်န့ၣ်နီၤ ဝဲဟဲဒၢထီၣ်ဒီးသီသီဘိယဲနီၤ, အီၣ်ဒၣ်ဒုးတနုာ်နီတမံၤဘၣ်နီၤ လၢအီၣ်လီၤတၢ်ဒီးမုၢ်သးဘီ လၢနီၤတဲနီၤ ဝဲအီၣ်လီၤတၢ်ဒီးဝဲမုၢ်သးဘီ ဒီးအဝၤန့ၣ်ကွၢ်ထီၣ်မဲာ် တမ့ၢ်ဘၣ်ဟ့နၤ ဖိမုၣ်ပှၢ်ဒီး တၢ်ဒုးမ့ၢ်နဘၣ်ဒီးယမတၤဒုးလဲၣ်နၤ, တၢ်တသ့ၣ်ညါယဘၣ် ဖုပှၢ် မ့ၢ်သးဘၣ်မတၤဒုးမတၤဒုးတၢ်ဒုးသးတကျၢၤဘၣ်နီၤ, ပှၤတဘျီညါန့ၣ်ဒုး အဝၤဒုးဆိကမိၣ်ဝဲဒၣ်ပှၤတၢ်ဒုး ယမါန့ၣ်ဒုးကဘၣ်မ့ၢ်လၢအဒၢထီၣ်ညီသီသီဧါဒုးနီၤ, တၢ်ကအိၣ်ခိးကွၢ်တထံၣ်နီၤ ဝဲအိၣ်ခိးကွၢ်ဝဲဒၣ်ဖဲန့ၣ်ဒုး ကထီၣ်ဘးညီလၢနတဲဒီဒီလါယဲ ထီၣ်ဘးလၢဒီဒီလါတဘျီညါန့ၣ်ဒီး အမါန့ၣ်ဒုးမၤသးဟုဖၢဟဲဒၢထီၣ်တကဲးနီၤ, အိၣ်ခိးကွၢ်ဒီးလၢခံလါဒီးဟဲဒၢထီၣ်တကဲး အလၢ်ပှၤမုၣ်ပှၢ်ဧၢ နဒုးကဘၣ်မ့ၢ်လၢနဒၢထီၣ်သီသီလီၤ တဲဝဲ, အအံၤဒီးမ့ၢ်ဘၣ်ဃးလၢတၢ်ဖံးလၢတၢ်မၤနီၤ, ဒ်သိးလၢဖီအီၣ်မ့ၤဖီအီထံ တၢ်စံးတၢ်ဃၢသ့ၣ်တဖၣ်န့ၣ် ဒ့ၣ်ထံဒ့ၣ်နိန့ၣ် ဒီးမၤလၢရ့တဲဝဲ, သးမံလဲၣ်လၢဘၣ်ဃးလၢနီၤ သးခုးလၢသးသံၣ်န့ၣ် တဲဝဲဒီး သးဟးက့ၤမၤဒုးသ့လီၤနီၤ, မၤလီၤဘၣ်ဆိနီၤ အိၣ်လၢဒီးအိၣ်လၢလီၢ်န့ၣ်ဒုးကဲလံနီၤ, တုၤလၢအမါဒၢထီၣ်ဖဲန့ၣ်န့ၣ်, မ့မ့ၢ်လၢအဝၤန့ၣ်ဟီန့ၣ် ဒီးလဲၤလၢခုးလဲၤလၢသံၣ်နၤနီၤ, လဲၤကျီနီၣ်လဲၤကျီမံ ဒီးမၤဝဲဒၣ်ယၤန့ၣ် နီၤကိးမုၢ်နံၤနီၤကိးမုၢ်နံၤ, မ့မ့ၢ်လၢအမါန့ၣ်ဟီဒုးဒီး တလါန့ၣ်ဒုးဒၢဒိၣ်တကဲးနီၤ, တလါန့ၣ်ဒုးဒၢဒိၣ်တကဲးနီၤ ပှၤ တထံၣ်ညါန့ၣ်ဒုး အမါန့ၣ်ဒုးဒၢပှၢ်ထီၣ်လံ, တုၤလၢအမါဒၢပှၢ်ထီၣ်ဖဲန့ၣ်န့ၣ်တဘျီညါန့ၣ်နီၤဒီး ဘၣ်လီၤပာ်ဒၣ်အဝၤန့ၣ် အအံၤ တဲဝဲပှၤဖုပှၢ်ဧၢ နမ့ၢ်လဲၤတၢ်က့ၤတၢ်ဒီး လဲၤလၢခုးလဲၤလၢသံၣ်န့ၣ် ဒီးဟးက့ၤမံဆိနီၤ, တၢ်တတီၤညါန့ၣ်နီၤ သးဒၢဒုးပှၢ်ထီၣ်ကယီကယီလံ တဲဝဲ, ခဲကီးဒီးနမ့ၢ်တအိၣ်ဘၣ်န့ၣ် ဒီးသးမ့ၢ်အိၣ်တဂၤန့ၣ်နီၤ ပှၤနီၤ တၢ်မ့ၢ်ကဲထီၣ်သးဒီးသးတမံၤမံၤသးမၤတသ့ဘၣ် တဲဝဲ, ဒီးမ့မ့ၢ်ကန့ၣ်ဒီးကန့ၣ်ယါနီၤ, တထံၣ်ညါန့ၣ်ဒီး ဒ်သိးလၢအဝၤတဂၤန့ၣ်ဒီး အမါဒၢပှၢ်ထီၣ်ဖဲန့ၣ်န့ၣ်ဆၢကတီၢ်န့ၣ်ဒုး ဝဲမ့ၢ်လဲၤတၢ်န့ၣ်ဒီး တမုၢ်ထူၣ်တမုၢ်ထူၣ်နီၤ ဝဲဟးက့ၤလီၤနီၤ, ဒ်သိးလၢတၢ်တနံၤန့ၣ်ဟီဒုး အဝၤန့ၣ်ဒီးအိၣ်ဒီးလၢဒီး အိၣ်ဒီးလၢလီၢ်ယဲနီၤ အဝၤန့ၣ်တလဲၤတၢ်တက့ၤဟါနီတကၠိၢ်ဘၣ်, အဝၤန့ၣ်အိၣ်နီၤ, အဝၤအိၣ်အိၣ်ဒီး ပှၤတၢ်တနံၤန့ၣ်ဒုး အမါဒုးဟုးဖၢဆါထီၣ်ဒီးဃဲၤဃဲၤနၤနီၤ, တထံၣ်ညါန့ၣ် အဝၤဒုးတဒိးအိၣ်ဖျဲၣ်ဘၣ်ဖိသၣ်နီတဘျီနီၤ, တထံၣ်လိာ်သးဒီးပှၤကူပှၤကညီနီတဘျီယဲဘၣ်နီၤ, တၢ်မၤတခိၣ်ဒုးမၤယါလဲၣ် မုၢ်ပှၢ်ဧၢ မၤတဘၣ်ဘၣ်, ကိးနၤယိၤယဲအံၤနီၤ သးကဘ့ၣ်နၤပူၤထံၣ်ပူၤထံၣ် တကၠိဖိန့ၣ်နီၤ ပှၤဒီမိၢ်ဝၤခံဂၤန့ၣ်ဒီး ဝဲဒုးအိၣ်ဖျဲၣ်ဝဲဒၣ်လၢအမါဖိန့ၣ်နီၤ, ဝဲဒုးအိၣ်ဖျဲၣ်ဝဲဒၣ်အမါဖိဒီး ကအိၣ်ညါလၢနတဲတဖျါဖိယဲနီၤ, အိၣ်ညါလၢတဖျါဖိန့ၣ် ဒီးတၢ်အိၣ်နီၤ, အတၢ်အိၣ်လီၤန့ၣ် ဒီးအဖိတဂၤဒုးနီၤ ပိာ်မုၣ်ဖိနီၤ, ပိာ်မုၣ်ဖိနီၤ ပှၤ တၢ်ဒိၣ်တၢ်ဒုးညၣ်ဝါကျိၤနၤနီၤ, တၢ်ဒုးနီၤ အမါန့ၣ်အတၢ်စံးဒီးဖုပှၢ် နဖိမုၣ်တဂၤဒုး နကကိးန့ၢ်အီၤလၢဘၣ်ဃးလၢအမံၤအသၣ်ဒုးကလဲၣ်နၤတဲဝဲ, တသ့ၣ်ညါဒံးဘၣ်ဒီး အိၣ်ခိးတထံၣ်တဲဝဲ သးကတယာ်တထံၣ်နီၤ, ဖဲန့ၣ်န့ၣ်ဆၢကတီၢ်န့ၣ်နီၤ ဝဲကွၢ်လၢဒဲခိၣ်ဒဲဃၢၤဒီးနီၤ, ဝဲသူၣ်ဒီးလူၢ် ဒီးဒံဒီးလူၢ်ခ့ဒီးနီၤ ပှၢ်နီၤ, ဘၣ်ဒီးလၢအလူၢ်န့ၣ်ဟဲဖီထီၣ်ဟဲသါထီၣ်ယဲနီၤ, တထံၣ်ညါန့ၣ်ဒုး တဲဝဲပှၤမုၢ်ပှၢ်ဧၢ ယကကိးန့ၢ်လၢဘၣ်ဃးလၢနီၤ, နဖိမုၣ်အမံၤမ့ၢ်နကနၣ်မုာ်ဂၤတမုာ်ဂၤဒီးနီၤ ယတသ့ၣ်ညါဘၣ်, ဒီးနကကိးဒီးကလဲၣ်နၤဖုပှၢ်တဲဝဲ, ဒီးသးကကိးလၢနီၢ်လူၢ်ဖီ, နီၢ်လူၢ်ဖီ, မ့ၢ်နကနၣ်မုာ်ဂၤဒီးနီၤ ယတသ့ၣ်ညါဘၣ်, နီၢ်လူၢ်ဖီဒီးကနၣ်မုာ်လံ တဲဝဲတလိၣ်ဘၣ်နီၤ, ကနၣ်မုာ်လီၤမုာ်နီၤ, ဂ့ၤလံတဲဝဲ, နကနၣ်မ့ၢ်မုာ်ကန့ၣ်န့ၣ် ဒီးသးကကိးကန့ၣ်, တထံၣ်ညါန့ၣ် တုၤလၢအဖိအိၣ်တဘျီညါန့ၣ် ဒီမိၢ်ဝၤခံဂၤန့ၣ်နီၤ ဝဲအဲၣ်ဂၤဒၣ်လၢနီၤ တဲအဖိတဂၤန့ၣ်ဒိၣ်မးနီၤ, ပှၤတထံၣ်ညါန့ၣ်နီၤ ဒ်သိးလၢနီၤ တဲအဝၤန့ၣ်ဒီး မ့ၢ်လဲၤလၢခုး မ့ၢ်လဲၤလၢသံၣ်ဒီး မ့ၢ်ဟးက့ၤန့ၣ်ဒီး မ့ၢ်ထံၣ်ထီၣ်ဝဲဒၣ်လၢအဖိမုၣ်ဒီးန့ၣ် ဒီးတၢ်ဘှံးတၢ်တီၤသးဒုးလီၤမၢ်ဖဲန့ၣ်ဒုးခဲလၢာ်ကၠီပျီနီၤ. ဒ်သိးလၢအမါန့ၣ်ဒီး ဝဲအိၣ်ဝဲဒၣ်ဖဲန့ၣ်ဒုး ကထီၣ်ဘးညီလၢနတဲတလါဖိလံယ့နီၤ. ကထီၣ်ဘးညီလၢတလါဖိန့ၣ် ဒီးတၢ်တနံၤ အကစၢ်ဆိကမိၣ်ဝဲဒၣ်လၢ ကလဲၤအီလုၢ်ထံလၢဘၣ်ဃးလၢနတဲ လၢထံဖိကျိတဘိန့ၣ်အပူၤန့ၣ်ဒီးနီၤ ကလဲၤအီလုၢ်ထံ ကလဲၤအီလုၢ်နိနီၤ. ဝဲလဲၤအီလုၢ်ထံလဲၤအီလုၢ်နိဖဲန့ၣ်နီၤ ဝဲအီလုၢ်ထံအီလုၢ်နိဝံၤတဘျီညါန့ၣ်ဒီး အဝဲဟးက့ၤထီၣ်န့ၣ် ဒီးမ့ၢ်ခိၣ်မူမဲာ်မူနီၤ ပှၤတဖံးအဖိနီၤ ဝဲသးပ့ၤနီၣ်သးညါကွံာ်နီၤ. ဝဲသးပ့ၤနီၣ်သးတဘျီညါန့ၣ်ဒီး မ့မ့ၢ်လၢနတဲအဝၤန့ၣ်ဟီန့ၣ်ဒီး ဝဲဆိကမိၣ်ဝဲဒၣ်လၢနီၤ အမါန့ၣ်မံယၤဒီးနီၤ ဝဲတကိးစိအံၤဘၣ်နီၤ ဝဲအိၣ်ဒၣ်ဖဲန့ၣ်န့ၣ်ဒီး 1 နၣ်ရံၣ်ယၤ 2 နၣ်ရံၣ်ယၤနီၤ. 1 နၣ်ရံၣ်ယၤ 2 နၣ်ရံၣ်ယၤန့ၣ် အ့ဟ့ဒီးအမါတၢ်ဒီးတနီၣ်သူၣ်တနီၣ်သးဒံးကလဲၣ်နီၤ. အဖိတၢ်န့ၣ်ဒီး မုၢ်သးအီနုၢ်ဒီးဟီၣ်သံယၢသံဒီးနီၤ ပှၤဒီးဝဲကိးဝဲဒၣ်လၢနီၤ တဲအမါန့ၣ် ဝဲကိးဒၣ်န့ၣ်ဒီး အမါန့ၣ်တကိးဆၢဘၣ်ဒီး အ့ဟ့နီၤ တၢ်ဒုးမ့ၢ်ယမါတၢ်ဒုးမံတဘျဲဒံးဘၣ်ဃီဧါနီၤ. ဝဲအိၣ်ခိးအိၣ်ခိးနီၤ လၢနတဲနီၤ မုၢ်ဆ့ၣ်ထီၣ်ဒီးတဂီၤနီၤ အဖိတၢ်န့ၣ်ဒီး အဲၣ်ဒိးအီနုၢ်နီၤ ဟီၣ်တဲသူၣ်ဟီၣ်တဲသးနီၤ. အဝၤန့ၣ်ဒီးကိးမးကိး ကိးမးကိး ကိးဒီးတရူး ကိးဒီးတရူးနီၤ အမါဒီးတနီၣ်သးဘၣ်နီၤ. တထံၣ်ညါန့ၣ် မ့ၢ်ဘၣ်ဃးလၢအဝၤန့ၣ်နီၤ သ့ၣ်ညါဝဲဒၣ်လံနီၤ သးမါဒုးတဘျီညါန့ၣ်ဒီး ကဘၣ်က့ၤဒၣ်ဟုသးလံ ဒီးတဲဝဲဒၣ်ပှၤမုၢ်ပှၢ်ဧၢနီၤ ပအိၣ်ဒီးနၤတဂၤဒီး ပဖိမုၣ်တဂၤဒီးယၤဒီး ပအိၣ်ခံဂၤသၢဂၤန့ၣ်ဒီး ပအိၣ်ဒီးမုာ်လံ ဒီးနဲဒၣ်တဂၤန့ၣ်ဒီး က့ၤဒီးတဲဝဲနီၤ နကမၤဒီးကလဲၣ်နီၤ. ပှၤနီၤ မ့မ့ၢ်လၢအဝၤန့ၣ် ဟီၣ်တဲသူၣ်ဟီၣ်တဲသးန့ၣ် ဒီးတဂၤန့ၣ်ဒီး တဘၣ်လိၣ်တဲလၢၤဘၣ်နီၤ ဟီၣ်လၢာ်သူၣ်ဟီၣ်လၢာ်သးနီၤ ဟီၣ်သ့ၣ်ဒုးနီၤ ပှၤနီၤ အမါန့ၣ်ဒီး တၢ်တဂဲၤဆၢထၢၣ်လၢၤဘၣ်နီၤ. တထံၣ်ညါန့ၣ်ဒုး ဝဲမၤတသ့ဝဲမၤတဘၣ်ဘၣ် ဒီးဝဲဟံးထီၣ်ဒၣ်လၢအမါကၠိၣ်န့ၣ်ဒီး အဝဲခူၣ်လီၤဖဲန့ၣ်တဲနီၤ ဒဲခိၣ်ဒဲဃၢၤဖဲဒဲခီၣ်ထံးန့ၣ် ဝဲခူၣ်လီၤဝဲဒၣ်ဝံၤဖဲန့ၣ်န့ၣ် တဘျီညါန့ၣ်နီၤ ပှၤ အဝဲအိၣ်က့ၤဒၣ်နတဲဒီဖိပၢ်ဟံၣ်ဧါန့ၣ်နီၤ အဝဲအိၣ်အိၣ်အိၣ်နီၤ ပှၤတထံၣ်ညါန့ၣ် ဒ်သိးလၢအဖိမုၣ်တဂၤဒုးနီၤ ကဘၣ်မၤယါလဲၣ် ဒီးကဒုးအီနုၢ်ဂၤဒီးနီၤ တၢ်နုၢ်ထံတၢ်နူတအိၣ် တၢ်လဲၤခံတၢ်လဲၤညါန့ၣ်နီၤ တဘျီညါန့ၣ်နီၤ အဝဲကွၢ်ဝဲဒၣ်အဖိမုၣ်ယါန့ၣ်နီၤ အဝဲဒုးအီၣ်ဝဲဒၣ်လၢနီၤ သ့ၣ်သူဝၣ်သၣ်နီၤ အထံဧါနီၤ မၤနၢၤဒၣ်ယါန့ၣ် ကွၢ်ဝဲဒၣ်ဖဲန့ၣ်ဒီး တနံၣ်ဒီးတၢ်ဒိအီၤတကဲးနီၤ တနံၣ်ဒီးတၢ်ဒိအီၤတကဲးနီၤ အဖိမုၣ်န့ၣ်ဒုးဖဲန့ၣ်န့ၣ်ဒုး ကန့ၢ်ညီလၢနီၤတဲ 3 နံၣ်လံနီၤ န့ၢ်ညီလၢ 3 နံၣ်တဘျီညါန့ၣ် ဒီးတၢ်တနံၤ အပၢ်တဲအီၤ အအံၤ တဲဝဲဖိမုၣ်ဧၢနီၤ ဒီးပၢ်ဒုးနီၤ ကကျီပျီထီၣ်တၢ်ညီလၢ ဘၣ်ဃးလၢဒဲခိၣ်ဒဲဃၢၤနီတစဲးဖိတမှဲဖိ ဒီးအိၣ်လၢဒဲပူၤန့ၣ် တဲဝဲနီၤ အပၢ်န့ၣ် ဒီးကျီဝဲဒၣ် နီၢ်ဖိမံၤဖိဖဲဒဲခီၣ်ထံးန့ၣ်နီၤ ကျီပျီဒၣ်တၢ်ဖဲဒဲခီၣ်ထံးဒီး ကွၢ်ဆွဲဒၣ်ဒီးအဖိမုၣ်တထံၣ်ထံၣ် ဝဲကျီဝဲဒၣ်နီၢ်ဖိမံၤဖိတထံၣ်ထံၣ်နီၤ တထံၣ်ညါန့ၣ် အဖိမုၣ်န့ၣ် ဒီးတၢ်လဲၤဃီၤစံၣ်ဒၣ်လၢနတဲလၢအအိၣ်န့ၣ်နီၤ အဖိမုၣ်န့ၣ်လဲၤဃီၤစံၣ်ဝဲဒၣ်လၢအအိၣ်န့ၣ် ဒီးတၢ်လဲၤတဲအီၤပၢ်ဧၢတဲဝဲ သးလီၤဘဲအီၣ်တၢ်ဒိၣ်လဲၣ်နၤနီၤ ဒီးအပၢ်တဲအီၤဒီး နမ့ၢ်လီၤဘဲအီၣ်တၢ်န့ၣ်ဒုးတလိၣ်ဘၣ်နီၤ ခါက့ၤန့ၣ်ဒီး ပၢ်န့ၣ် ဒီးကချီနၤလၢနွဲၣ်တံနီၢ်ခံလိၣ်ဖိသၢလိၣ်ဖိ တဘျီညါန့ၣ် အပၢ်န့ၣ်ခူၣ်န့ၢ်ဝဲဒၣ်လၢနီၤ နွဲၣ်ဆၢတံန့ၣ်ဒီး ခံလိၣ်ဖိသၢလိၣ်ဖိယဲနီၤ ခူၣ်န့ၢ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး အဝဲဟးက့ၤချီန့ၢ်ဝဲဒၣ်လၢနီၤ တဲအဖိမုၣ်န့ၣ်နီၤ အဝဲအူကဲလီၤမ့ၣ်အူဝံၤဖဲန့ၣ်န့ၣ်တဘျီညါန့ၣ်နီၤ ဝဲချီထီၣ်န့ၢ်ဝဲဒၣ်အဖိမုၣ်န့ၣ် ဝဲချီဒၣ်ဖဲန့ၣ်န့ၣ် ကအိၣ်ညီလၢနီၤ တဲတဖျါဖိယဲနၤနီၤ အိၣ်ညီလၢတဖျါဖိတဘျီညါန့ၣ် ဝဲချီဝဲဒၣ်ဒီးမံနီၤ ဝဲချီဒၣ်မံဝံၤဖဲန့ၣ်န့ၣ်တဘျီညါန့ၣ်ဒီး ဝဲပာ်လီၤန့ၢ်ဝဲဒၣ်လၢနီၤ ဘၣ်ဃးလၢကျိာ်ပူၤန့ၣ် ဝဲပာ်လီၤန့ၢ်ဝဲဒၣ်လၢကျိာ်ပူၤဝံၤတဘျီညါန့ၣ် ကဲအဒုးဖိမုၣ်ဧၢနီၤ အီၣ်ပာ်စၢၤတဲဝဲ ဒ်သိးလၢပၢ်န့ၣ်ဒီး ပၢ်ကလဲၤကျီဝံၤလၢ ဘၣ်ဃးလၢပၢ်နီၣ်အိၣ်တ့ၢ်ဒံး ဒီးပၢ်ဧၢတဲဝဲနမ့ၢ်လဲၤဒီးလဲၤနီၤ ပှၤတထံၣ်ညါန့ၣ် ဒ်သိးလၢအဖိမုၣ်န့ၣ် ဝဲဆ့ၣ်နီၤအီၣ်ဒၣ်ဆၢကတီၢ်န့ၣ် အဖိမုၣ်ဆ့ၣ်နီၤအီၣ်ဒၣ်ဆၢကတီၢ်န့ၣ်နီၤ ဒ်သိးလၢနီၤ တဲစီၤပၤခူစီၤပၤဝ့ၢ်န့ၣ် အိၣ်ဒီးဝဲဒၣ်တဖျၢၣ်ယဲနီၤ စီၤပၤခူစီၤပၤဝ့ၢ်တဖျၢၣ်န့ၣ်ဒုး လီၤဘီလီၤမုၢ်နၤနီၤ ပှၤတၢ်တနံၤနီၤဒီး အိၣ်ဒီးအပျဲၢ်မိၤဆိဒုးခံဂၤနၤနီၤ အပျဲၢ်မိၤဆိခံဂၤန့ၣ် ဒီးဝဲဟးဃုအီၣ်ဝဲဟးဃုအီၣ်လၢ ဘၣ်ဃးလၢနတဲနီၤ လၢပှၢ်ဖးဒိၣ်ပူၤန့ၣ်ဒီးနီၤ ဝဲဟးဃုအီၣ်ဝဲဟးဃုအီၣ်လၢပှၢ်ဖးဒိၣ်ပူၤန့ၣ် ဒီးဝဲဟဲဟဲဒၣ်ဒီးနီၤ ဝဲဟဲတုၤလၢနီၤတဲနီၤ နီၢ်လူၢ်ဖီဒီးအပၢ်ဒဲယဲနီၤ တုၤလၢဝဲဟဲတုၤလၢနီၢ်လူၢ်ဖီအပၢ်ဒဲတဘျီညါန့ၣ် အ့ဟ့နၤ ဝဲတဲလိာ်သးတမ့ၢ်ဘၣ်ယဲနီၤ ဒိၣ်ဖု တၢ်လီၢ်တကျးဒုးပှၤတီၤပှၤဒဲအိၣ်ဒံးယဲအီၤတဲဝဲ သ့ၣ်ညါဘၣ်ဒီး ဒိၣ်ဖုအိၣ်မးလၢပှၤဒဲတဖျၢၣ်နီၤ တၢ်ဒုးတမံၤဂ့ၤတမံၤဂ့ၤနီၤ ပကလဲၤကွၢ်ကၠူၣ်ပၠးနီတဘျီဖိနီၤနီၤ. တဘျီညါန့ၣ်ဒုး ဝဲဟးထီၣ်ဒၣ်လၢ တဲဒီဒိၣ်ဖုခံဂၤန့ၣ်နီၤ, ဝဲဟးထီၣ်ဒၣ်ဒီဒိၣ်ဖုခံဂၤန့ၣ် တၢ်ထံၣ်ညါဒီး ဝဲလဲၤလဲၤဒီး ဝဲထံၣ်ဒၣ်လၢတဲနီၤ ဖိသၣ်ဒုးအိၣ်တဂၤနီၤ, ဖိသၣ်ဒုးအိၣ်တဂၤ ဒီးဝဲဆ့ၣ်နီၤအီၣ်နွဲၣ်တံၢ်လၢ ဒဲပူၤဒုးတဂၤဒီးနၤ အ့ဟ့နၤ တဲဝဲဒိၣ်ဖု, နကွၢ်ဘၣ်ဒ်နီၤ လၢဒဲပူၤန့ၣ်နီၤ အိၣ်ဒီးလၢဖိသၣ်ပိာ်မုၣ်ဖိဒီး ဆ့ၣ်နီၤအီၣ်တၢ်တံၢ်လၢဒဲပူၤန့ၣ်နီၤ. တၢ်ဒုးပှၤဖိသၣ်တဂၤဒုးမ့ၢ်အမိၢ်ပၢ်အိၣ်ဒီးနီၤ ပတသ့ၣ်ညါဘၣ် ပမ့ၢ်က့ၤကၠီၤန့ၢ်ဒ်သိးလၢဘၣ်ဃးလၢနီၤ ကစၢ်စီၤပၤဒုးဘၣ်ဒီးဒုးကကဲနၤနီၤ, ဒ်သိးလၢနီၤ ပကစၢ်စီၤပၤန့ၣ်ဟီန့ၣ်နီၤ အဝဲန့ၣ်ဒုးနီၤ အဖိဒုးတအိၣ်နီတဂၤဘၣ် ဒီးပမ့ၢ်က့ၤကၠီၤန့ၢ်ဒီးအဖိဘၣ်တဲဝဲ, အၢဒီးတမံၤဂ့ၤတမံၤဂ့ၤ ဒီးပကလဲၤဃီၤလၢဖိသၣ်န့ၣ်အိၣ်တထံၣ်ဖိနီၤ. တထံၣ်ညါန့ၣ်ဒီး အဝဲလဲၤဃီၤဒၣ်န့ၣ်, အဝဲလဲၤဃီၤဒၣ်ဖဲန့ၣ်နီၤ တထံၣ်ညါဒုး ဝဲတတဲပိာ်ဝဲတဲအါတၢ်ဘၣ်, ဒီးအဝဲပ့ၤတံၢ်ဒၣ်လၢဘၣ်ဃးလၢနီၤ နီၢ်လူၢ်ဖီကိာ်ပူၤန့ၣ်နီၤ အဝဲပ့ၤတံၢ်ဝဲဒၣ်ကိာ်ပူၤတဘျီညါန့ၣ်နီၤ အဝဲဟးက့ၤကၠီၤဝဲဒၣ်န့ၣ်နီၤ. အဝဲဟးက့ၤ ဟးက့ၤ ဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲနီၤ စီၤပၤခူစီၤပၤဝ့ၢ်န့ၣ်နီၤ. တုၤလၢဝဲဟးက့ၤတုၤလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဘျီညါဒီးနီၤ ဝဲတဲလၢဘၣ်ဃးလၢကစၢ်စီၤပၤန့ၣ်, အအံၤ တဲဝဲကစၢ်စီၤပၤဧၢ, ဒီးနဒံတအိၣ်နဖိတအိၣ်ဘၣ်ဒီးခါက့ၤန့ၣ်နီၤ, ဖိသၣ်ပိာ်မုၣ်ဖိတဂၤအံၤ ဒီးပထံၣ်အိၣ်လၢဒဲပူၤန့ၣ်နၤ, ပထံၣ်ဒုးအိၣ်ဒုးတဂၤလီၤ, ဒီးဆိကမိၣ်သးလၢပကဟးက့ၤကၠီၤန့ၢ်နၤနီၤ. အၢ ပိၢ်ဘၣ်ဝဲဒီးနီၤ, ဒီးယဒံယဖိတအိၣ်ဘၣ်ကၢ်ဒုး သုမ့ၢ်ဟးက့ၤကၠီၤန့ၢ်ယၤကၢ်ဒုး အုဝဲဒုးနီၤ, သးမၤဝဲကိးထံၣ်ဒီးနီၤ, အထံၣ်ညါန့ၣ်နီၤ စီၤပၤဒုး အဝဲန့ၢ်ဘၣ်ဒၣ်လၢနီၤတဲ ဖိၣ်ဃဲမုၣ်နီၢ်လူၢ်ဖီလံနီၤ, မ့မ့ၢ်လၢနီၢ်လူၢ်ဖီပၢ်တခီနီၤ, ဝဲကျီကျီကျီနီၣ်ဒီး ဝဲကွၢ်ဃီၤလၢဒဲပူၤဒီး အ့ဟ့ၣ်, ကၢ်လဲၣ်နၤသးဖိမုၣ်တဂၤဒုးလဲၤဖဲလဲၣ်နီၤ, တဘျီညါန့ၣ် ဒီးအဝဲကရီဟးက့ၤဝဲဒၣ်န့ၣ်, အဝဲဟးက့ၤဒီးအနွဲၣ်တံၢ်သၢလိၣ်နီၤ အီၣ်ဝဲဒၣ်ဒုးလၢာ်ညီတကုာ်န့ၣ်နီၤ, အိၣ်တ့ၢ်ဒ်ခံလိၣ်တကုာ်န့ၣ်နီၤ. တထံၣ်ညါန့ၣ်ဒုး ဝဲလူၤဃုလၢ ဘၣ်ဃးလၢနီၤ နတဲနီၤအဖိမုၣ်လံ, ဝဲလီၤကွၢ်လၢထံကျိပူၤဒီးတထံၣ်, ဟးလူၤဃုဖဲဒဲခိၣ်ဒဲဃၢၤဒီးတထံၣ်, အၢ သးဖိမုၣ်တဂၤဒုးနီၤ, မ့ၢ်တၢ်လဲၤတၢ်က့ၤဖဲလဲၣ်, မ့မ့ၢ်တၢ်တဘျီညါဒုးနီၤ ပှၤယဖိမုၣ်တဂၤဒုးနီၤ, ယမ့ၢ်တထံၣ်လၢၤဘၣ်ဒုးနီၤ ယကမၤကယါလဲၣ်နီၤ, အဝဲဟးလူၤဃုဝဲဒၣ်ဖဲန့ၣ်ဒုးဝးဝးနီၤ, ဟးလူၤဃုဒီးဟးလူၤဃုနီၤ, လူၤဃုဒီးလူၤဃု လူၤဃုဖဲလဲၣ်လူၤဃုသ့ၣ်ဒုးနီၤ, လူၤဃုဝဲဒၣ်ဒုးတဘၣ်လၢၤဘၣ်နီၤ, တထံၣ်ညါန့ၣ်နီၤ မ့ၢ်ဘၣ်ဃးလၢအပၢ်န့ၣ်နီၤ, ဝဲဟီၣ်တဲသူၣ်ဟီၣ်တဲသးဟီၣ်ဆဲးထူခီၣ်ယၤနီၤ, တၢ်မၤတခိၣ်ဒီးကမၣ်လံဧါဒီး မၢဒီးမၢသံလံ, ဒီးဖိဒီးဖိလီၤမၢ်လီၤနီၤ. ပှၤတဘျီညါဒ်သိးလၢနတဲနီၤ နီၢ်လူၢ်ဖီအပၢ်န့ၣ်နီၤ, ဝဲအိၣ်ကဒါလၢဒဲတဖျၢၣ်န့ၣ်အပူၤဒုး ဝဲအိၣ်ဝဲဒၣ်ဒုးတဂၤနီၤ, ဝဲအိၣ်ဒၣ်တဂၤဒီးဝဲသီၣ်တမုာ်လၢၤဘၣ် ဝဲသဲတမုာ်လၢၤဘၣ်နီၤ, မ့မ့ၢ်လၢအဖိမုၣ်န့ၣ်ဟီဒုးနီၤ, က့ၤအိၣ်ဝဲဒၣ်ဒီးနတဲဒီးအပၢ်ကစၢ်စီၤပၤလဲၣ်န့ၣ်နီၤ, ပှၤကစီၤပၤဒုးအဲၣ်အီၤကွံအီၤဒုးဒိၣ်မးနီၤ, ဘၣ်ဃးလၢအဖိမုၣ်တဂၤနီၤ, ပှၤတဲအၢပှၤတဲသီတၢ်ဒုးတဘူၣ်ဘၣ်နီၤ, ပှၤမ့ၢ်တဲအၢတဲသီတၢ်န့ၣ် ဒီးဝဲဒုးမၤသံဒၣ်ဒုးပူၤပူၤလီၤနီၤ, တၢ်လၢယဖိမုၣ်တဂၤနီၤ မ့ၢ်လၢယကဘၣ်ကိးန့ၢ်ယၤလံၤဒ်လဲၣ်နီၤ, ကစၢ်စီၤပၤဒုးန့ၣ်ဆိကမိၣ်ထီၣ်ဝဲဒၣ်နီၤ, ကိးဖှိၣ်ဒၣ်အပျဲၢ်ဖိဘီၣ်ဖိန့ၣ်နီၤ, တမ့ၢ်ဘၣ် အဒုးတဲဝဲဖိမုၣ်ဧၢ နၤတဂၤဒုးနီၤ ဘၣ်ကိးန့ၢ်နၤလၢနမံၤနသၣ်ဒုးဒ်လဲၣ်. အၢ တဲဝဲပၢ်ဧၢနီၤ တဘၣ်လိၣ်ကိးန့ၢ်သးမံၤသးသၣ်လၢၤဘၣ်, ဒီးသးမံၤအိၣ်လံနီၤ, ဒီးနမံၤဒ်လဲၣ်ဖိမုၣ်ဧၢ, ဒီးယၤန့ၣ် ဒီးပှၤကိးယၤလၢ ဘၣ်ဃးလၢနတဲနီၢ်လူၢ်ဖီ, နီၢ်လူၢ်ဖီလီၤနီၤ. အၢ ဒီးတထံၣ်ညါလၢစီၤပၤကနၣ်ဝဲဒၣ်အ့ဟ့ၣ်နီၤ ဖိသၣ်ဖိတဂၤဒုးကိးလီၤမံၤဒုးဘၣ်လံနီၤ, နီၢ်လူၢ်ဖီသ့ၣ်ဒုးကနၣ်မုာ်လီၤမၢ်နီၤ. ဝဲတဲဒၣ်အပျဲၢ်ဖိဘီၣ်ဖိန့ၣ် ဒီးသးဖိမုၣ်န့ၣ်နီၤ, သုတဘၣ်လိၣ်လၢသုကိးန့ၢ်အမံၤလၢၤဘၣ်, ဒီးကစၢ်ကိးလီၤမံၤဒီးသးကနၣ်ဒုးမုာ်လံနီၤ. တဘျီညါန့ၣ် ဒ်သိးလၢနီၢ်လူၢ်ဖီန့ၣ်ဟီနီၤ ပှၢ်နီၤ အပၢ်ကစၢ်စီၤပၤန့ၣ်နီၤ ဆှၢအီၤလၢကၠိလၢကီၢ်နီၤ ဆှၢအီၤလၢဘၣ်ဃးလၢနီၤ တၢ်ကူၣ်ဘၣ်တၢ်ကူၣ်သ့တပၤန့ၣ် ဒီးမၤလိဝဲဒၣ်တၢ်ကူၣ်ဘၣ်ကူၣ်သ့နီၤ ဖဲန့ၣ်န့ၣ်နီၤ တနံၣ်ဒီးဒိၣ်တကဲးနီၤ တနံၣ်ဒီးဒိၣ်တကဲးနီၤ ပှၢ်တထံၣ်ညါဒုး အနံၣ်ယံာ်အလါအါန့ၣ် ဒ်သိးလၢနီၤနတဲနီၤ ဖိၣ်ဃဲမုၣ်နီၢ်လူၢ်ဖီန့ၣ် ဒီးမုၣ်ကနီၤလံနီၤ. တုၤလၢမုၣ်ကနီၤထီၣ်တဘျီညါဝဲန့ၣ်နီၤ ဒ်သိးလၢအပၢ်တဂၤနီၤ ပှၢ်နီၤ တထံၣ်ညါဒုး တဲဝဲ တၢ်ဖိမုၣ်တဂၤနီၤ သးကဘၣ်ဒုးအဲၣ်လၢဘၣ်ဃးလၢအဝၤလီၤနီၤ. သးမ့ၢ်ဒုးအဲၣ်အဝၤသ့ၣ်န့ၣ်နီၤ မ့ၢ်ဘၣ်ဃးလၢပှၤကညီမုၢ်ဆ့ၣ်မုၢ်ဂီၤနီၤ ဒ်သိးလၢနီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ သးတဒုးအဲၣ်ဘၣ်ဒီး သးမ့ၢ်ဒုးအဲၣ်အီၤန့ၣ် ဒီးသးကဒုးအဲၣ်လၢစီၤပၤဖိခွါယ့ၣ်လီၤနီၤ လၢပှၤလၢပှဲၤဒီးတၢ်ကူၣ်ဘၣ်ကူၣ်သ့ယ့ၣ်လီၤနီၤ. မ့မ့ၢ်ပှၤမုၢ်ဆ့ၣ်မုၢ်ဂီၤန့ၣ် ဒီးသးတဟ့ၣ်အဲၣ်ဘၣ်နီၤ. ဘၣ်တနံၤန့ၣ်ဒီး အဝဲကိးဃီၤဒၣ်လၢအဖိမုၣ်နီၢ်လူၢ်ဖီန့ၣ်နီၤ. အဝဲကိးဃီၤဒၣ်ဖိမုၣ်နီၢ်လူၢ်ဖီန့ၣ် ဒီးတဲဒၣ်တမ့ၢ်ဘၣ်အံၤ ဖိမုၣ်ဧၢနီၤ, ခါကန့ၣ်ဒုးနၤဒုးနီၤ ကွၢ်နီၤ ဒ်သိးလၢ ပၢ်တဂၤန့ၣ်နီၤ, ပၢ်ကဃုန့ၢ်လၢဘၣ်ဃးလၢနဝၤလီၤ. ဒီးဆၢကတီၢ်ဘၣ်လၢနီၤ နကဘၣ်အဲၣ်ဝၤလံနီၤ, နကဘၣ်ဖီနကဘၣ်သးလံတဲဝဲ. ဒီးပၢ်ဧၢတဲဝဲ ကွၢ်လၢနၤလီၤ တၢ်သ့ၣ်တဖၣ်န့ၣ်ဒုး ဒ်သိးလၢနမ့ၢ်မၢယၤန့ၣ် ယကမၤလီၤ. ဒီးဘၣ်တနံၤညီန့ၣ် ဒ်သိးလၢကစၢ်စီၤပၤနး ကိးထီၣ်လိာ်သးဒီးအပျဲၢ်ဖိဒီးအဘီၣ်ဖိဖဲန့ၣ်န့ၣ်ဒုးနီၤ, ကအိၣ်ညီလၢနီၤတဲနီၤခံဂၤသၢဂၤယ့ၣ်ဒီး အဝဲလဲၤဒၣ်လၢစီၤပၤခူစီၤပၤဝ့ၢ်လၢအဂၤတဖျၢၣ်န့ၣ်နီၤ. ဝဲလဲၤဒၣ်လၢစီၤပၤခူစီၤပၤဝ့ၢ်လၢအဂၤတဖျၢၣ်န့ၣ်ဒုး မ့ၢ်တၢ်လၢစီၤပၤတဂၤန့ၣ်ဒီး အဖိအိၣ်ဒီးတဂၤကျဲနီၤ, အဖိတဂၤန့ၣ် ဒီးပိာ်ခွါဖိန့ၣ်ပှၢ် ဒိၣ်တၢ်ဒုးကနးလီၤ. အဖိဒိၣ်တၢ်ဒုးလီၤအဲၣ်လီၤကွံကနးအံၤလီၤနီၤ. ကစၢ်စီၤပၤဒုးကွၢ်ဒၣ်အ့ၣ်ဟ့ၣ်နီၤ, သးမ့ၢ်မၤသးမၤလၢစီၤပၤဖိခွါတဂၤဒုးကဲဒၣ်ဟီဒီးနီၤ, ပှၤတဂၤဒုးဒိၣ်တၢ်ပိာ်ခွါဒုးကနးအံၤလီၤမုၢ်နီၤ. တမံၤဂ့ၤတမံၤဂ့ၤ ဒီးအဝဲတဲလိာ်သးဒီးတဲဒီး စီၤပၤဖဲန့ၣ် ဒီးတဲဒၣ်တမ့ၢ်ဘၣ်အံၤနီၤ ဒိၣ်ဖု နဖိခွါတဂၤနီၤ ပှၢ်ဝဲဒုးနီၤ နမ့ၢ်ဒုးအဲၣ်ဒိးယဖိမုၣ်တဂၤဒုး ဘၣ်လီၤဒုးကလိၤညါနီၤတဲဝဲ. ဒီးသ့ၣ်ညါဝဲလဲၣ်နီၤ ဒိၣ်ဖု တၢ်ခဲလၢာ်ဒုး ဘၣ်ကွၢ်က့ၤလၢဖိဒံဖိသၣ်ယၤနီၤ. အိၣ်ဒီးတမံၤဂ့ၤတမံၤဂ့ၤ ဒီးလၢခဲမုၢ်ဆ့ၣ်န့ၣ်ဒီး မၢလီၤလၢနဖိခွါန့ၣ်ဒီး ဝဲလဲၤဟးလၢဘၣ်ဃးလၢယခူလၢယဝ့ၢ်ဒီး အိၣ်ဒီးမ့မ့ၢ်ကန့ၣ်ဟီန့ၣ်နီၤ သးကတဲဘၣ်သုနီၤ တၢ်ထံၣ်ညါန့ၣ်ဒုး ဒ်သိးလၢနတဲကစၢ်စီၤပၤန့ၣ်ဟီဒုးဒီး အဝဲဟးက့ၤဒၣ်ဒ် အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအခူလၢအဝ့ၢ်န့ၣ်နီၤ. အဝဲဟးက့ၤတုၤလၢအခူလၢအဝ့ၢ်တဘျီညါန့ၣ်နီၤ ဒ်သိးလၢဝဲ အဖိမုၣ်န့ၣ်ဟီဒီး တၢ်စံးအီၤဒီးဖဲလဲၣ်နၤပၢ် တဲဝဲသးလဲၤဃုန့ၢ်ဘၣ်ဃးလၢနဝၤဒုးနီၤဘၣ်လံ ဒီးတမံၤဂ့ၤတမံၤနီၤ လၢခဲမုၢ်ဆ့ၣ်မးဒီးတၢ်ကဟဲနီၤ လၢနတဲမုၢ်ဆ့ၣ်ထီၣ်ဒီတဂီၤန့ၣ်နီၤ ဒ်သိးလၢနတဲကစၢ်စီၤပၤအဖိခွါန့ၣ်ဝဲဟဲလံ. အဝဲဟဲဟဲဖဲန့ၣ်န့ၣ်ဒီး အိၣ်ညီလၢနတဲတဖျါဖိယ့ၣ်နီၤ အိၣ်ညီလၢတဖျါဖိတၢ်ထံၣ်ညါန့ၣ်ဒုး ဝဲဟဲဒုးတုၤနီၤ တုၤလၢဝဲဟဲတုၤတဘျီညါန့ၣ် စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ ပှၢ်နီၤ ဘၣ်ပျဲဝဲန့ၣ်ချ့ချ့လီၤနီၤ. အဝဲလဲၤတုၤလၢနီၤ တဲဖါတံၢ်စီၤပၤအိၣ်လံနီၤ. တုၤလၢဝဲလဲၤတုၤလၢဖါတံၢ်စီၤပၤအိၣ်ဖဲန့ၣ်န့ၣ်တဘျီညါန့ၣ်နီၤ ပှၢ်တဲဒၣ်တမ့ၢ်ဘၣ်အံၤနီၤ ဖါတံၢ်စီၤပၤ ဒ်သိးလၢနမၢလီၤယၤအသိးဒီးနီၤ ခါကန့ၣ်ဒုးသးဟဲတုၤလံနီၤ. တဒံးဘၣ်ဂၤဘၣ် ဒုးတဲဝဲဖိဒိၣ်နီၤ သးဖိမုၣ်အိၣ်တဂၤမးတဲဝဲနီၤ ဆိကမိၣ်သးလၢသးကဒုးအဲၣ်ဝံၤလၢဘၣ်ဃးလၢနတဲလၢအဝၤလီၤနီၤ. တဘျီညါန့ၣ် အဝဲကိးထီၣ်ဒၣ်လၢအဖိမုၣ်နတဲနီၤ နီၢ်လူၢ်ဖီန့ၣ်နီၤ ဝဲကိးထီၣ်ဒၣ်အဖိမုၣ်နီၢ်လူၢ်ဖီန့ၣ်ဒီး တၢ်ဟဲထီၣ်ဝဲဒၣ်န့ၣ် ဒီးဘၣ်လဲၣ်နၤပၢ်နကိးယၤ တမ့ၢ်ဘၣ် ပိာ်ခွါလၢပၢ်စံးန့ၢ်နၤတဂၤန့ၣ်နီၤ ကဲထီၣ်လၢစီၤပၤဖိခွါန့ၣ်ဒီးတၢ်တဂၤအံၤလီၤနီၤ. အဝဲကွၢ်ဃီၤဒၣ်ဒီး အ့ၣ်ဟ့ၣ်ဒိၣ်တၢ်ပိာ်ခွါဒုးကနးအံၤလီၤမုၢ် ပၢ်ဧၢတဲဝဲ သးမ့ၢ်ဘၣ်အဲၣ်သ့ဒီး သးအဲၣ်ကဲလီၤ တဘၣ်တၢ်နီတမံၤဘၣ် ပၢ်ဧၢသးကွၢ်လၢနၤလီၤနီၤ. တဘျီညါန့ၣ် ဒ်သိးလၢနတဲနီၤ ကစၢ်စီၤပၤန့ၣ်ဒီး အဝဲတဲဒၣ်လၢဘၣ်ဃးလၢနီၤ စီၤပၤဖိခွါန့ၣ် အအံၤဒုးနီၤ မုၢ်နံၤမုၢ်သီမ့ၢ်ဘၣ်အီၤန့ၣ် ဒီးသုဘၣ်ဟဲလၢဘၣ်ဃးလၢယခူလၢယဝ့ၢ်န့ၣ် ပကတ့ဃုာ်သုဒီးပကဖျီဃုာ်သုနီၤ. တဘျီညါန့ၣ်န့ၣ် ဒီးအဝဲတဲတကံၢ်တဲတကိးဒၣ်ဖဲန့ၣ်န့ၣ်ဝံၤတဘျီညါန့ၣ် ဒ်သိးလၢစီၤပၤဖိခွါန့ၣ်ဟီဒီး အဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအခူလၢအဝ့ၢ်န့ၣ်နီၤ ပှၤတထံၣ်ညါဒီးဝဲက့ၤတဲဒၣ်လၢအပၢ်နီၤ လၢတၢ်ဂ့ၢ်လၢတၢ်ကျိၤန့ၣ် အအံၤတဲဝဲပၢ်ဧၢနီၤ ဆူမဲာ်ညါသၢသီန့ၣ် ဒီးတၢ်ဆၢကတီၢ်မ့ၢ်ဘၣ်န့ၣ်နီၤ ယၤဒုးယကဘၣ်လဲၤအဲၣ်လၢဘၣ်ဃးလၢနတဲနီၤ စီၤပၤဖိမုၣ်နီၢ်လူၢ်ဖီလီၤနီၤ. တထံၣ်ညါန့ၣ် ဒီးဝဲအိၣ်ဒၣ်ဖဲန့ၣ်နီၤ ဝဲအိၣ်ဒၣ်ဖဲန့ၣ် တနံၤနံၤတသီသီနီၤ တနံၤသီသီနီၤ ပှၢ်နီၤ တၢ်န့ၣ်ဒုး တုၤလၢနတဲနီၤ တၢ်ဆၢကတီၢ်န့ၣ်ဒုးသၢသီဒုးပှဲၤထီၣ်လံနီၤ. တုၤလၢတၢ်ဆၢကတီၢ်သၢသီပှဲၤထီၣ်ဖဲန့ၣ်န့ၣ်တဘျီညါန့ၣ်နီၤ နတဲဒ်သိးလၢဘၣ်ဃးလၢနီၤ နတဲ စီၤပၤအဖိခွါနီၤ ဒီးကစၢ်စီၤပၤန့ၣ် ဒီးပျဲၢ်ဖိဒီးဘီၣ်ဖိနီၤ ဖဲန့ၣ်ဒုး ဒီဒူၣ်ဒီထၢယ့လီၤနီၤ. ဖဲန့ၣ်ဒုး ဒီဒူၣ်ဒီထၢဒီးဝဲပျးထီၣ်လီၤသးခံန့ၣ်ဒုး နီၤ ဝဲလဲၤလီၤနီၤ. အဝဲလဲၤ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 ဒီး ပမ့ၢ်တဲလၢအချ့တဘိန့ၣ်ဒုနီၤ, အဝဲလဲၤတုၤလၢဘၣ်ဃးလၢတဲနီၤ ကၠီပာ်ခူကၠီပာ်ဝ့ၢ်န့ၣ်နီၤ. တုၤလၢဝဲလဲၤတုၤလၢကၠီပာ်ခူကၠီပာ်ဝ့ၢ်ဖဲန့ၣ်န့ၣ်တဘျီညါတဝဲန့ၣ်နီၤ, ပှၤနီၤ တထံၣ်ညါန့ၣ်ဒု မ့ၢ်ဘၣ်ဃးလၢတဲနီၤ နီၢ်လူၢ်ဖီပာ်နီၤ, ကၠီပာ်ဖိခွါန့ၣ်ဒု ပှၤတထံၣ်ညါန့ၣ်နီၤ, အသုသ့ၣ်န့ၣ်ဒီးကတဲာ်ကတီၤပာ်လၢဘၣ်ဃးလၢတၢ်အီၣ်တၢ်အီန့ၣ်ဒုနီၤ လၢလၢပှဲၤပှဲၤလီၤနီၤ. ကတဲာ်ကတီၤပာ်ဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ, ဒီးလၢကၠီပာ်ဖိခွါဟဲတုၤတထံၣ်ညါန့ၣ်ဒု ဝဲစးထီၣ်ဒုးတ့ဒုးဖျီဒၣ်လၢဘၣ်ဃးလၢတဲနီၤ နီၢ်လူၢ်ဖီဒီးကၠီပာ်ဖိခွါလံနီၤ. ဝဲစးထီၣ်ဒုးတ့ဒုးဖျီဃုာ်ဒၣ်ဖဲန့ၣ်န့ၣ်ဝံၤတဘျီညါန့ၣ် တစ့ၢ်ဖိန့ၣ် ဒ်သိးလၢပှၤဒူဖိပှၤတဝီဖိ ကၠီပာ်ပျဲၢ်ဖိဘီၣ်ဖိဖဲန့ၣ်သ့ၣ်တဖၣ်န့ၣ်ဒုနီၤ, အီၣ်တကံၢ်အီၣ်တကိးဘၣ်ဃးလၢတၢ်အီၣ်တၢ်အီန့ၣ်ဒုဖဲန့ၣ်နီၤ. တုၤလၢနီၤ အီၣ်မူးအီၣ်ပှဲၤဝံၤဖဲန့ၣ်န့ၣ်တဘျီညါန့ၣ် ဒ်သိးလၢဖိၣ်ဃဲမုၣ်နီၤ နီၢ်လူၢ်ဖီဒီးကၠီပာ်ဖိခွါန့ၣ် ဒီးဝဲအိၣ်က့ၤဒၣ်လၢဘၣ်ဃးလၢနတဲနီၤ ကၠီပာ်ခူကၠီပာ်ဝ့ၢ်ဖဲန့ၣ် ဒီးဝဲအိၣ်ဒၣ်ဖဲန့ၣ်ဒုတနံၤဘၣ်တနံၤနီၤ တနံၤဘၣ်တနံၤ, ဒ်သိးလၢအပၢ်ကစၢ်ကၠီပာ်န့ၣ်နီၤ အတၢ်တဲအီၤတမ့ၢ်ဘၣ် အဒုးတဲဝဲဖိမုၣ်ဧၢနီၤ, ပၢ်ဒုနီၤ ဟ့ၣ်နၤလၢဘၣ်ဃးလၢတၢ်ဖံးတၢ်မၤတလိၣ်လၢနကဘၣ်အံးဆွဲကွၢ်ဆွဲနပျဲန့ၣ်တဲဝဲနီၤ, တၢ်ဖံးလီၢ်တၢ်မၤလီၢ်တလိၣ်န့ၣ် ဒီးဟံးထီၣ်က့ၤအီၤ ဖီၣ်ထီၣ်က့ၤအီၤ နၤဒီးနဝၤခံဂၤအံၤ ဒီးမတၤဒုတၢ်ဖံးတၢ်မၤလဲၣ်နီၤ, တၢ်ဖံးတၢ်မၤဒုတဒံးဘၣ်ဂၤဘၣ်နီၤ ကဲဝဲဒၣ်ဒ်သိးလၢ ဘၣ်ဃးလၢနီၤ ပၢ်ဒုနီၤ ပၢ်မၤပာ်လၢအပူၤကွံာ်န့ၣ်ဒုဖးယံာ်လံနီၤ ပၢ်တၢ်ဖံးလီၢ်တၢ်မၤလီၢ်န့ၣ် ကဲဝဲဒၣ်ဒ်သိးလၢနီၤ ဘၣ်ကွၢ်ဖီကရၢၢ်တလိၣ်န့ၣ်နီၤ တဲဝဲ အံးဆွဲကွၢ်ဆွဲက့ၤအီၤနီၤ ဒီးဖီၣ်ထီၣ်က့ၤအီၤ မၤက့ၤအီၤ ဒီးမၢက့ၤလၢနပျဲၢ်ဖိနဘီၣ်ဖိန့ၣ်မၤတဲဝဲနီၤ, ဒီးမ့မ့ၢ်ကန့ၣ်ဒီးကန့ၣ်ယါနီၤ, တထံၣ်ညါန့ၣ်နီၤ တုၤလၢအပၢ်တဲလီၤပာ်ဝံၤဖဲန့ၣ်န့ၣ်တဘျီညါန့ၣ်ဒု ဒ်သိးလၢနီၤတဲနီၤ ဖိၣ်ဃဲမုၣ်နီၢ်လူၢ်ဖီဒီးအဝၤန့ၣ်ဒီး အဝဲလဲၤအိၣ်ဒၣ်လၢ နီၤတဲဒၢးလၢအိၣ်ဘူးဒီးဖီကရၢၢ်တဖျၢၣ်န့ၣ် ဒီးဝဲလဲၤအိၣ်ဒၣ်ဖဲန့ၣ် အဝၤန့ၣ်ဒီးပှၤနီၤတထံၣ်ညါန့ၣ်နီၤ ဟဲကိးဒၣ်ဒီးအပျဲၢ်ဖိဒီးအဘီၣ်ဖိဒီးအိၣ်ညီနုၢ်တဲအဂၤ 10 20 အံၤ ဘၣ်တနံၤလၢအမါတဲအီၤ အအံၤတဲဒၣ်တမ့ၢ်ဘၣ်အံၤဒီးဖုပှၢ်တၢ် အိၣ်လၢခူပူၤလၢဝ့ၢ်ပူၤဒီးတၢ်အီၣ်တၢ်အီလၢခူလၢဝ့ၢ်ဒီးအီၣ်ဘျဲၣ်လံ, ဒီးအဲၣ်ဒိးအီၣ်မးလၢဘၣ်ဃးလၢနီၤ တၢ်တံၢ်တၢ်ဘိနီတထံၣ်အဲၣ်နၤတဲဝဲ, ဒီးအဲၣ်ဒိးအီၣ်တၢ်တံၢ်တၢ်ဘိဒီးတဲဝဲမတၤဒုတံၢ်မတၤဒုဘိလဲၣ်, သ့ၣ်ညါဘၣ် ဒီးလၢနလီၤဝဲလၢစ့ပူၤလၢပှၤဆါတၢ်လီၢ်န့ၣ်တဲဝဲ, နမ့ၢ်ထံၣ်အီၤန့ၣ် ဒီးဟးက့ၤပှ့ၤန့ၢ်ယၤနီၤ တဘျီညါန့ၣ်ဒီး မ့မ့ၢ်လၢအဝၤန့ၣ်ဒီးတမၤဃၢခိၣ်တမၤဃၢခံလၢၤဘၣ်နီၤ, တမၤဃၢခိၣ်တမၤဃၢခံလၢၤဘၣ်နီၤ ဝဲဟူးထီၣ်ဝဲဒၣ်န့ၣ်ဒီးဝဲလဲၤလီၤ. အဝဲလဲၤလဲၤလဲၤနီၤ ဝဲလဲၤတုၤလၢနတဲပှၤဆါတၢ်ပှ့ၤတၢ်လီၢ်န့ၣ်နီၤ, တုၤလၢဝဲလဲၤတုၤဖဲန့ၣ်န့ၣ်တဘျီညါန့ၣ်ဒီး ဝဲဟးလူၤဃုဒၣ်လံ. ဝဲဟးလူၤဃုဟးလူၤဃုနီၤ ပှၤဒ်သိးလၢနီၤနတဲနီၤ နီၢ်လူၢ်ဖီအပၢ်န့ၣ်နီၤ ဖဲန့ၣ်န့ၣ်ဆၢကတီၢ်န့ၣ်ဒုနီၤ သူၣ်က့သးပှၢ်လီၤဒုဖးဒိၣ်လံ, ဒီးတၢ်တနံၤန့ၣ်ဟီဒု ဝဲအိၣ်လၢအတီၤလၢအဒဲန့ၣ်နီၤ ဝဲဟဲလီၤဆါတၢ်ယဲနီၤ, ဝဲဟဲလီၤဆါတၢ်န့ၣ်နီၤ လၢနတဲပှၤဆါတၢ်ပှ့ၤတၢ်လီၢ်န့ၣ် ဝဲဟဲလီၤဆါတၢ်ဖဲန့ၣ်ဒီး ဝဲဆ့ၣ်နီၤဆါလၢတၢ်ဃၢၤန့ၣ်နီၤ ဝဲဟဲလီၤဆါလၢဘၣ်ဃးလၢတၢ်တံၢ်လၢတၢ်ဘှဲအီၤနီၤနီၤ. တထံၣ်ညါန့ၣ်ဒု ဒ်သိးလၢနီၢ်လူၢ်ဖီအဝၤဒီး ဝဲလူၤဃုလံ, လူၤဃုလူၤဃုနီၤ ဝဲထံၣ်ဒၣ်လၢနတဲဖါတံၢ်ဒီး ဝဲဆါဒၣ်နွဲၣ်တံၢ်နီၤ, ဝဲဆါဒၣ်နွဲၣ်တံၢ်န့ၣ်နီၤ တဘျီညါန့ၣ်ဝဲဒၣ်နီၤ ပှၤနီၤ ဝဲထံၣ်ဒၣ်လၢဖါတံၢ်ဂၤန့ၣ် ဒီးဝဲစံးဒၣ်ဒီးဖါတံၢ်, နဆါနွဲၣ်တံၢ်တလိၣ်ဒီး တဲဝဲနဆါစံးအါလဲၣ်နၤ တဲဝဲ, သးဆါဒုးပှ့ၤတဒိၣ်ဘၣ် ဒီးသးဆါဒုးတဘၣ်လီၤမုၢ် တဲဝဲနီၤ, တဲဝဲဒၣ်မ့မ့ၢ်တဘၣ်ဟီန့ၣ် ဒီးသးကမၤအီၣ်နတၢ်နီၣ်ခံလိၣ်ဖိသၢလိၣ်ဖိနီၤ. တဘျီညါန့ၣ်နီၤ ဒ်သိးလၢနတဲနီၤ ဖိၣ်ဃဲမုၣ်နီၢ်လူၢ်ဖီနတဲအဝၤန့ၣ် ဒီးတၢ်ပှ့ၤနီၣ်လၢနွဲၣ်တံၢ်နီၤ ဖဲန့ၣ်န့ၣ်ခံလိၣ်ဖိသၢလိၣ်ဖိနီၤ, တၢ်ပှ့ၤနီၣ်ဝံၤတဘျီညါန့ၣ် ဒီးအဝၤန့ၣ်ဟးက့ၤဒၣ်န့ၣ်, အဝၤဟးက့ၤဟးက့ၤန့ၣ်ဒီး ဟးက့ၤတုၤလၢဘၣ်ဃးလၢနတဲလၢအခူလၢအဝ့ၢ်န့ၣ်နီၤ. တုၤလၢဝဲဟးက့ၤတုၤလၢအခူလၢအဝ့ၢ်ဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤနီၤ ဝဲဟးက့ၤဟ့ၣ်လၢနတဲအမါတၢ်တံၢ်လံ. တထံၣ်ညါန့ၣ်နီၤ ပှၤနီၤ အမါန့ၣ်ဒီးဝဲအီၣ်ဒၣ်န့ၣ်နီၤ, ဝဲအီၣ်ဝဲဒၣ်န့ၣ်အ့ၣ်ဟ့ၣ်နီၤ တၢ်တံၢ်တခါဒုနီၤ ပှၤနီၤ လီၤတိၢ်လီၤဆီဒိၣ်လံနီၤ. ဝဲအီၣ်ပၠးဒၣ်ဖဲန့ၣ်န့ၣ်ဒုလၢတလိၣ်ဖိဒီးတဲဒၣ်တမ့ၢ်ဘၣ်အံၤနၤ တဲဝဲဒၣ်, အဒုပှၤဖုပှၢ် နလဲၤပှ့ၤန့ၢ်ယၤလၢဘၣ်ဃးလၢတၢ်တံၢ်တၢ်ဘိသ့ၣ်တဖၣ်ဒုဖဲလဲၣ်နၤ တဲဝဲ. ဒီးမ့ၢ်ဘၣ်ဃးလၢတၢ်တံၢ်တၢ်ဘိသ့ၣ်တဖၣ်ဒီးသးလဲၤပှ့ၤနၤလၢဘၣ်ဃးဒီးနီၤ ဖါတံၢ်ဒုအိၣ်ရၤမၢနီၤ, ဖါတံၢ်တဂၤဒုခိၣ်ဝါထီၣ်ကယီကယီလံဒီး အတၢ်သ့ၣ်နီၣ်န့ၣ်ဒီး အဝဲဘိၣ်တၢ်လၢဘၣ်ဃးလၢနတဲလၢ တကွံလၢ်လၢနီၢ်ကၢ်လၢ်ယါန့ၣ်လီၤမၢ် တဲဝဲနီၤ. ဖါတံၢ်တဂၤဒုးသီတထံၣ်ဘၣ်နီတဘျီယဲၢ်ဘၣ် တဲဝဲ ပှၤမုၣ်ပှၢ်ဧၢနီၤ. တဘျီညါန့ၣ် တုၤလၢအဝၤတဲအီၤဝံၤဖဲန့ၣ်န့ၣ် တဘျီညါန့ၣ် အမါန့ၣ်ကရီကံၣ်လီၤဝဲလဲၤလီၤနီၤ. အဝဲလဲၤလဲၤန့ၣ်ဒီး ဝဲလဲၤတုၤလၢဘၣ်ဃးလၢပှၤဆါတၢ်ပှ့ၤတၢ်လီၢ်န့ၣ်, ဝဲလဲၤတုၤလၢပှၤဆါတၢ်ပှ့ၤတၢ်လီၢ်တဘျီညါဒီး အဝဲဟးလူၤဃုတၢ်လၢဘၣ်ဃးလၢဖါတံၢ်တၢ်န့ၣ်လံနီၤ. ဝဲဟးလူၤဃုဒီးလူၤဃုနီၤ, လူၤဃုဒီးလူၤဃု, လူၤဃုတၢ်ဖဲန့ၣ်ဒုး အိၣ်ညီလၢနတဲတဖျၢၣ်ဝဲယၤနီၤ. အိၣ်ညီလၢတဖျၢၣ်ဖိတဘျီညါန့ၣ်ဒုးနီၤ ဝဲလူၤဃုဒၣ်ဒုးတဘၣ်ဘၣ်နီၤ. ဝဲလူၤဃုဒၣ်တဘၣ်ဘၣ်တဘျီညါဒီးန့ၣ် ဒီးဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအဝၤအိၣ်န့ၣ်, အဝၤတဲအီၤဒီးလဲၤဖဲလဲၣ်နီၤ ပှၤမုၣ်ပှၢ်, သးတလဲၤနီတဘျီဘၣ် တဲဝဲ, သးလဲၤလီၤလၢဘၣ်ဃးလၢမုၢ်ကီၢ်လၢပှၤဆါတၢ်ပှ့ၤတၢ်လီၢ်န့ၣ်, သးလဲၤလူၤဃုလၢဘၣ်ဃးလၢဖါတံၢ်တၢ်အံၤ ဒီးသးလဲၤလူၤဃုအီၤဒုးတဘၣ်လၢၤဘၣ် တဲဝဲနီၤ. တဘျီညါန့ၣ် ဒီးအဝၤကဒီးလဲၤဃုအီၤဘၣ်လဲၣ်, ဖါတံၢ်တၢ်ဒုးနီၤ သးမ့ၢ်ထံၣ်မ့ၢ်သးကသ့ၣ်ညါယၤကန့ၣ်တၢ်လီၤ တဲဝဲနီၤ. လၢနတဲမုၢ်ဆ့ၣ်ထီၣ်ဒီတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီတဂီၤန့ၣ် ဒ်သိးလၢနတဲနီၤ ဖိၣ်ဃဲမုၣ်နီၢ်လူၢ်ဖီန့ၣ်ဒီး အဝဲဟးစၢ်လၢဘၣ်ဃးလၢနတဲလၢအဖီကရၢပူၤန့ၣ်ဒီး အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဒဲဟးဒဲဖီနီၤ, ဒဲဝဲမ့ၢ်န့ၢ်ဒီးဟးဆါဝဲဒၣ်ဒုးန့ၣ် ဒီကျိၣ်ဖိစ့ဖိယဲနီၤ. တထံၣ်ညါန့ၣ်နီၤ ဖဲလၢဝဲဟးစၢ်ဒၣ်လၢအဖီကရၢပူၤဆၢကတီၢ်န့ၣ်နီၤ, ဝဲထံၣ်ဒၣ်လၢဘၣ်ဃးလၢနတဲဖါတံၢ်တၢ်န့ၣ်နီၤ, အဝဲဟးလၢဘၣ်ဃးလၢကျဲပူၤန့ၣ် ဟးဝဲဒၣ်တဂၤ, အဝဲဟးဟးဒီးနီၤ, အတၢ်ရ့ကွံာ်ဖဲန့ၣ်ဒုးပၢၢ်နၤနီၤ. ဟ့နီၤ တထံၣ်ညါန့ၣ် ဒ်သိးလၢဘၣ်ဃးလၢနတဲနီၤ ဖိၣ်ဃဲမုၣ်နီၢ်လူၢ်ဖီန့ၣ်ဒုး ဝဲလဲၤဃီၤလီၤ. ဝဲလဲၤလဲၤန့ၣ်ဒီး အဝဲလဲၤတုၤလၢဖါတံၢ်တၢ်န့ၣ်အိၣ်န့ၣ်, တုၤလၢဝဲလဲၤတုၤလၢဖါတံၢ်တၢ်အိၣ်တဘျီညါန့ၣ်ဝဲန့ၣ်နီၤ, ဒီးဖါတံၢ်တဲဝဲ နအိၣ်ဟဲဖဲလဲၣ်. တဲဝဲဖါတံၢ်နီၤ ဖါတံၢ်အိၣ်ဟဲတဘူးဘၣ်, ဒီးဖါတံၢ်နီၤ ဟးတကဲလၢၤဘၣ်, ဖါတံၢ်ခိၣ်မူၤနၢ်မူၤဒီးဖါတံၢ်သူၣ်က့သးပှၢ်လံနီၤ. တဘျီညါန့ၣ် ဒ်သိးလၢဘၣ်ဃးလၢနတဲနီၤ ဖိၣ်ဃဲမုၣ်နီၢ်လူၢ်ဖီနီၤ ဝဲတဲန့ၣ် အအံၤ ဖါတံၢ်ဒီးတမံၤဂ့ၤတမံၤဒီး နက့ၤအိၣ်ဆိးလၢဘၣ်ဃးလၢနီၤ လၢယဟံၣ်လၢယဃီန့ၣ် အဝဲဟးက့ၤကိးဒၣ်လၢဘၣ်ဃးလၢဖါတံၢ်တၢ်န့ၣ်, ဝဲဟးက့ၤကိးဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ, ဖါတံၢ်တၢ်န့ၣ် အဝဲအိၣ်ဖဲဒၢးန့ၣ်နီၤ ဝဲဒုးအီၣ်က့ၤဝဲဒၣ်လၢသ့ၣ်ဂံၢ်လၢဝါကၢနီၤ, ဒုးအီၣ်က့ၤဝဲဒၣ်လၢဘၣ်ဃးတၢ်အီၣ်တၢ်အီလၢအဝံၣ်န့ၣ်နီၤ, ဒုးအီၣ်ဒုးအီဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ်နီၤ, ကွၢ်နၤ ဒ်သိးလၢဘၣ်ဃးလၢတဲဖါတံၢ်တၢ်န့ၣ်နီၤ ဝဲအိၣ်ဆူၣ်ထီၣ်ကယီကယီဖိလံနီၤ, ဝဲအိၣ်ဆူၣ်ထီၣ်ကယီကယီဖိလံဒီး ဘၣ်တနံၤန့ၣ်နီၤ ဒ်သိးလၢဖါတံၢ်တၢ်န့ၣ်နီၤ ဝဲကိးဃီၤဒၣ်လၢဘၣ်ဃးလၢဖိၣ်ဃဲမုၣ်နီၢ်လူၢ်ဖီန့ၣ်ဒီး တဲဝဲဒၣ် တမ့ၢ်ဘၣ်အံၤ ဖိဒိၣ်မုၣ်ဧၢနီၤ, နဟဲဃီၤလၢဖါတံၢ်အိၣ်နီတဘျီဖိမၢ်နီၤ. ဒ်သိးလၢနတဲနီၤ ဖိၣ်ဃဲမုၣ်နီၢ်လူၢ်ဖီန့ၣ်ဟီဒုးဒီး ဝဲလဲၤဃီၤဒၣ်န့ၣ်, ဝဲလဲၤဃီၤဒၣ်ဖဲန့ၣ်န့ၣ်ဝဲန့ၣ် ဒီးဘၣ်လဲၣ်နၤ တဲဝဲဖါတံၢ် တမ့ၢ်ဘၣ်နီၤ, တၢ်လၢနဲဒၣ်တဂၤဒီး နအိၣ်အခီၣ်ထံးခီၣ်ဘိဒုးဖဲလဲၣ် တဲဝဲ. သးဝဲဒၣ်န့ၣ်နီၤ ပှၤသးအိၣ်မးဖဲစီၤပၤခူစီၤပၤဝ့ၢ်လီၤမုၢ်နီၤ. နအိၣ်ဖဲစီၤပၤခူစီၤပၤဝ့ၢ်န့ၣ်မ့ၢ်နီၤ, တၢ်လၢနဲဒၣ်တဂၤန့ၣ်နီၤ ပှၤကိးယဲနၤလၢနမံၤနသၣ်ဒုးကလဲၣ်နၤ တဲဝဲ. ဒီးယၤန့ၣ်ဒီး ပှၤကိးအီၣ်မ့ၢ်ယၤလၢဘၣ်ဃးလၢနီၢ်လူၢ်ဖီ, နီၢ်လူၢ်ဖီလီၤမုၢ်နီၤ. တဘျီညါန့ၣ် ဒ်သိးလၢအပၢ်န့ၣ်ဒုးသ့ၣ်ညါဝဲဒၣ်လံနီၤ, နီၢ်လူၢ်ဖီဖဲလဲၣ်တဖီလဲၣ် တဲဝဲ. နီၢ်လူၢ်ဖီဒီးအိၣ်မးတဖီလီၤမုၢ် ဒီးယဟးက့ၤအိၣ်ဒီးစီၤပၤဒီးဖးယံာ်ဖးကွဲလံနီၤ, ခါက့ၤဒီး ယထီၣ်ပှၢ်လံ, ဒီးယအိၣ်ဒီးယဝၤလံ တဲဝဲနီၤ. ပှၤတဘျီညါန့ၣ် တုၤလၢဝဲနၢ်ဟူလၢအဖိမုၣ်ကိးလီၤမံၤဖဲန့ၣ်န့ၣ်တဘျီညါန့ၣ်နီၤ, ဒ်သိးလၢအပၢ်န့ၣ်ဒုးမဲာ်ထံလီၤနီၤ. တထံၣ်ညါန့ၣ် ဒီးဝဲကွၢ်ဝဲဒၣ်ဒီးဖါတံၢ် ဒီးဘၣ်လဲၣ်နၤနမဲာ်ထံလီၤ. တမ့ၢ်ဘၣ် တၢ်လၢနတဲနီၤ နီၢ်လူၢ်ဖီတဂၤန့ၣ် အကဲဒၣ်ယဖိမုၣ်လီၤနီၤ, လၢအပူၤကွံာ်န့ၣ် အဝဲအိၣ်ဒီးယၤမၢ် တဲဝဲ. အဝဲအိၣ်ဒီးယၤန့ၣ် ဒီးအဝဲလီၤမၢ်န့ၣ်ဒီး ယဟးလူၤဃုအီၤဒုးတဘၣ်လၢၤဘၣ်, ဒီးယဟးလူၤဃုလူၤဃု တုၤလၢခါကန့ၣ် တဲဝဲနီၤ ယဃုတဘၣ်လၢၤဘၣ်နီၤ. တုၤလၢအပၢ်နၢ်ဝဲနၢ်ဟူလၢအပၢ်တဲထီၣ်တၢ်ဖဲန့ၣ်န့ၣ်တဘျီညါနီၤ, အဖိမုၣ်န့ၣ်ဒုးနီၤ ဝဲမဲာ်ထံလီၤနီၤ. ဝဲမဲာ်ထံလီၤတဘျီညါန့ၣ်နီၤ တထံၣ်ညါဒုး ဒီဖိပၢ်ခံဂၤန့ၣ် ဒီးဝဲဖီၣ်ဟုလီၤဝဲသးန့ၣ်နီၤ, မ့မ့ၢ်လၢအဝၤထီၣ်ဝဲကွၢ်ဒီးဝဲတယာ်တၢ်ခိတၢ်ခံတဘၣ်လဲၣ်. အံၤဟ့ဒီးတဲဝဲဒၣ်တမ့ၢ်ဘၣ်အံၤ ဒီးပှၤမုၣ်ပှၢ်, ဒီးနဖီၣ်ဟုလၢဖါတံၢ်ဂၤဘၣ်လဲၣ် တဲဝဲ. တမ့ၢ်ဘၣ် ပှၤဖုပှၢ်ဧၢ နဲဒၣ်ဒုးနီၤ နတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်ဘၣ်နီၤ. တၢ်လၢဖါတံၢ်ဂၤအံၤ ဒီးဝဲကဲဒၣ်လၢဘၣ်ဃးလၢယပၢ်လီၤနီၤ, တဘၣ်လိၣ်လၢနကိးလၢဖါတံၢ်ဘၣ်နီၤ. အကဲဒၣ်ယပၢ်ကစၢ်တံၢ်နီၢ်လီၤ. ဒ်သိးလၢယဟဲအိၣ်ဒီးဖါတံၢ်စီၤပၤတဂၤန့ၣ် တမ့ၢ်ဒၣ်လၢကဲဒၣ်လၢယပၢ်ဘၣ်နီၤ, ဒီးတမံၤဂ့ၤတမံၤဂ့ၤနီၤ, ဟါကန့ၣ်ဒီးယပၢ်တၢ်နီၤ ယကက့ၤကိးလၢဘၣ်ဃးလၢနီၤ ယပၢ်လၢနတဲစီၤပၤတဂၤန့ၣ်အိၣ်လီၤနီၤ. တဘျီညါန့ၣ်ဒီး အဝဲမူၤထီၣ်ဝဲဒၣ်လၢအပၢ်စုန့ၣ်နီၤ, ဝဲမူၤထီၣ်ဝဲဒၣ်လၢအပၢ်စုဖဲန့ၣ်န့ၣ်တဘျီညါန့ၣ်နီၤ, အဝဲက့ၤဃီၤဒၣ်လၢ ဘၣ်ဃးလၢနတဲနီၤ အပၢ်ယၢ်လၢနတဲစီၤပၤခိၣ်စီၤပၤဝ့ၢ်န့ၣ်နီၤ, အဝဲက့ၤက့ၤဖဲန့ၣ်န့ၣ်ဒီး အဝဲက့ၤတုၤနီၤ, ဝဲက့ၤတုၤတဘျီညါနီၤ ဒ်သိးလၢဘၣ်ဃးလၢနီၤ အပၢ်ကစၢ်စီၤပၤန့ၣ် ဒီးကွၢ်ဃီၤဒၣ်အ့ၣ်ဟ့ဒီး ယဖိမုၣ်ဒီးဟးက့ၤကိးလီၤလၢဖါတံၢ်ဂၤဒ်ကလဲၣ်နီၤ, ဒီးတဲဝဲဒၣ်တမ့ၢ်ဘၣ်အံၤ ဒီးဖိမုၣ်ဧၢ နအိၣ်ဒီးနဟးက့ၤကိးလီၤလၢဖါတံၢ်ဒီး ကူတဂ့ၤသီတဂ့ၤဘၣ် ဒီးတဂၤကလဲၣ်နီၤ တဲဝဲ. ပှၤတဲဒၣ်တမ့ၢ်ဘၣ်နီၤ ပၢ်ဧၢနီၤ တၢ်လၢယကစၢ်ပာ်တံၢ်နီၢ် ယကစၢ်ပာ်နီၢ်ကီၢ်န့ၣ် ဒီးကဲဒၣ်လၢဘၣ်ဃးလၢပၢ်တၢ်လီၤနီၤ, ပၢ်တၢ်ဒီးကဲဒၣ်လၢဘၣ်ဃးလၢနီၤ ယသွံၣ်လၢယထံလီၤနီၤ. တဘျီညါန့ၣ်ဝဲန့ၣ် ဒီးဒ်သိးလၢဘၣ်ဃးလၢနီၤ နတဲနီၤ အပၢ်ကစၢ်စီၤပၤဖဲန့ၣ်န့ၣ်တဂၤန့ၣ်ဒုး အပၢ်ကစၢ်စီၤပၤဖဲန့ၣ်န့ၣ်တဂၤနီၤ ဝဲကၠီၣ်ထံသးယၤအ့ၣ်ဟ့ဒီး တၢ်ဒုးမၤသးသ့ကလဲၣ်နီၤ ဖိမုၣ်ဧၢ, တမ့ၢ်ဘၣ် တၢ်တၢ်ဒုးကဲဒၣ်လၢယကစၢ်ပာ်တံၢ်နီၢ်လီၤ တဲဝဲနီၤ. တဘျီညါန့ၣ် တုၤလၢအဖိမုၣ်တဲပၠးအီၤတၢ်ဂ့ၢ်တၢ်ကျိၤဝံၤဖဲန့ၣ်န့ၣ်တဘျီညါန့ၣ်ဒီး အဝဲတတဲပိာ်တဲအါလၢ ဘၣ်ဃးလၢနတဲလၢအဖိမုၣ်လၢၤဘၣ် ဒီးတမံၤဂ့ၤတမံၤဂ့ၤ ဒီးဖိမုၣ်ဧၢ, မ့မ့ၢ်လၢနကစၢ်ပာ်တံၢ်နီၢ်န့ၣ် ဒီးမၢအိၣ်က့ၤဒီးနၤဖဲအံၤ ဒီးအံးဆွဲက့ၤအီၤကွၢ်ဆွဲက့ၤအီၤနီၤ. ဒ်သိးလၢအပၢ်ကစၢ်စီၤပၤတၢ်န့ၣ် မ့ၢ်ပှၤတၢ်လၢသူၣ်ဂ့ၤသးဝါယဲလီၤ. တဘျီညါန့ၣ်ဒီး ဒ်သိးလၢနတဲနီၤ နီၢ်လူဖီအပၢ်န့ၣ်နီၤ အဖိမုၣ်န့ၣ် ဒီးတဲပၠးက့ၤအီၤလၢတၢ်ဂ့ၢ်တၢ်ကျိၤတဆီဘၣ်တဆီဘၣ်န့ၣ် ဒီးအဖိမုၣ်နီၤ ဆွဲကွၢ်ဆွဲက့ၤအီၤဖဲန့ၣ်နီၤ ဂ့ၤဒိၣ်မးနီၤ. တဘျီညါန့ၣ် ဒ်သိးလၢနတဲနီၤ နီၢ်လူဖီအပၢ်န့ၣ်ဝဲန့ၣ် ဒီးအဝဲအိၣ်က့ၤဝဲဒၣ်ဒီးအဖိမုၣ်န့ၣ်နီၤ တဘၣ်လိၣ်ဖံးတဘၣ်လိၣ်မၤလၢၤဘၣ်ဒီး အဖိမုၣ်န့ၣ် ကဲဒၣ်လၢစီၤပၤဖိမုၣ်နီၤ ပှၢ်နီၤ အပၢ်ဒုးနကွၢ်လၢမ့ၢ်သးအီၣ်တၢ်အီၣ်တမံၤဂ့ၤတမံၤနီၤ အီၣ်ဘၣ်ဝဲဒၣ်ခဲလၢာ်လီၤနီၤ. တထံၣ်ညါန့ၣ် အပၢ်န့ၣ် အိၣ်ဘၣ်က့ၤဒၣ်လၢ နတဲနီၤ လၢအဘီၣ်လၢအညီနီၤ အိၣ်ဘၣ်က့ၤဒၣ်လၢအဖိမုၣ်ခီၣ်ထံးဒီး တုၤလၢအသုသ့ၣ်ခံဂၤန့ၣ်ဒီး ထံၣ်လီၤက့ၤသးဖဲန့ၣ်န့ၣ်တဘျီညါန့ၣ်ဒီး အိၣ်ဘၣ်က့ၤဝဲဒၣ်တပူၤဃီဖဲန့ၣ်န့ၣ်တဘျီညါန့ၣ်နီၤ မ့ၢ်ဘၣ်ဃးလၢနီၤတဲနီၤ ဖိၣ်ဃဲမုၣ်နီၢ်လူဖီ ဒီးလၢကစီၤပၤအီၣ်ဟုၣ်န့ၢ်အီၤဒီးနီၤ အဂ့ၢ်အကျိၤန့ၣ် ဒီးကတၢၢ်ဝဲဒၣ်ဖဲအံၤန့ၣ်လီၤနီၤ. ဒီးတၢ်သ့ဖိတဖျၢၣ်ဒီး မ့ၢ်သုကနၣ်မုာ်ဂၤတမုာ်ဘၣ် ဒုးတသ့ၣ်ညါဘၣ်နီၤ ဒီးတမံၤဂ့ၤတမံၤဂ့ၤနီၤ သုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤကလဲၣ်ကလီၢ်န့ၣ်ဒီး ပကဟဲတဲပၠးဝဲသုနီၤ. မ့ၢ်ဘၣ်ဃးလၢတၢ်သ့ဖိတဖျၢၣ်ဒီးကတၢၢ်လံနီၤ ဒီးသးခုစံးဘျုးဘၣ်က့ၤမုၢ်ဂၢ်ဖါတံၢ် ဖံဖုဖုကိးဒံနီၢ်ဂၤဒဲးနၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်နၤနီၤ. မ့ၢ်ဝဲဒၣ်လၢယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.